ဆိန့ၣ် စံးဘျုးဘၣ်ကစၢ်ယွၤဒိၣ်မးလီၤ. ဒီးပကဆၢဂ့ၤဆၢဝါသကိးလိာ်ပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုး ကမ့ၢ်စ့ၢ်ကီးဝဲဒၣ်ဂီၤလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤစ့ၢ်ကီးန့ၣ်လီၤ. ဒီးတနွံညါအံၤစ့ၢ်ကီး ပချုးန့ၢ်ကဒါက့ၤ နွံဖးဖီတၢ်ဘူၣ်တၢ်ဘါဒ်အံၤအသိးန့ၣ် ပစံးဘျုးဘၣ်ကစၢ်ဒိၣ်မးလီၤ. အဆိန့ၣ် ပကရူးသကိး ယၤကိာ်အဆၢဒိၣ် 4 အဆၢဖိ 8 မ့ၢ်ဝံၤဒီးကကွဲမုာ်ဘၣ်ကစၢ်ယွၤန့ၣ်လီၤ. ယၤကိာ်အဆၢဒိၣ် 4 အဆၢဖိ 8, သုဘူးသုသးဆူယွၤအအိၣ်တက့ၢ်, ဒီးကသုဘူးသးဆူသုအိၣ်လီၤ. ဃ့တၢ်ဆိၣ်ဂ့ၤ. ပလၢမူခိၣ်ပၢ်ယွၤဧၢ, စံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလီၤ. ခဲအံၤဆၢကတီၢ်တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ်ဘၣ်ဆၣ်သနာ်က့ ကစၢ်ယွၤအဲၣ်ဘၣ်ပှၤ, ဆိၣ်ဂ့ၤပှၤပာ်မူပှၤ လၢဂီၤခီတုၤလၢတုၤခဲကနံၣ်အံၤအသးဒီး ပစံးဘျုးဘၣ်ကစၢ်သးဘိယွၤဒိၣ်မးလီၤ. တကးဒံးဘၣ်ဒီးပဝဲသ့ၣ်တဖၣ် ပချုးန့ၢ်စ့ၢ်ကီးနွံဖးဖီတၢ်ဘူၣ်တၢ်ဘါ ဒီးပဟဲဘူၣ်သကိးဘါသကိးဘၣ်တၢ်အဃိသတးဒီး ပစံးဘျုးဘၣ်ကစၢ်ယွၤ. ဒ်န့ၣ်အသိးပဒီပုၢ်ဝဲၢ်တနီၤသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ လၢ live မ့ၢ်ဂ့ၤ, Facebook သ့ၣ်တဖၣ်မ့ၢ်ဂ့ၤ, YouTube, Zoom သ့ၣ်တဖၣ်မ့ၢ်ဂ့ၤ, Telegram ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ပှၤဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးသ့ၣ်တဖၣ်နာ်က့ ကစၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်န့ၣ်တက့ၢ်. တၢ်ဘူၣ်တၢ်ဘါအံၤ လၢပကနၢ်ဟူဘၣ် ကစၢ်ယွၤကလုၢ်ကထါလၢဖံဖံလၢ မ့ၢ်လၢကဆှၢပှၤလၢကစၢ်ကလုၢ်ကထါမ့ၢ်ဂ့ၤ, ဒီးဖံသရၣ်မုၣ်လၢကဆှၢပှၤတၢ်ထုကဖၣ်လၢပှဲၤမ့ၢ်ဂ့ၤ, ဒ်န့ၣ်အသိး ဒီးပှၤလၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ် ပူၤဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဒိးန့ၢ်ပှၤတၢ်ဂီၤသ့ၣ်တဖၣ် ကိးဒံကိးနီၢ်ဂၤဒဲးမ့ၢ် line connection မ့ၣ်အူဖးဆါ တၢ်ခဲလၢာ်ခဲဆ့ ကျဲၤသးဘၣ်ဘျီးဘၣ်ဒါကသ့အဂီၢ် ပၢ်ဧၢ, ပအးလီၤဆိလၢနအိၣ်လီၤ. န့ၣ်အသိးပဝဲယွၤပှၤဂီၢ်မုၢ်ကိးဂၤဒဲး ပဟဲဘူၣ်သကိးဘါသကိးတၢ်လၢသရိာ်စိမိၤပူၤအံၤ စးထီၣ်လၢအဒိၣ်ပၢၢ်တုၤလၢအဆံး ကစၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ပတၢ်ဘူၣ်တၢ်ဘါအံၤ ဟဲလီၤအိၣ်ဒီးပှၤ ဆိၣ်ဂ့ၤပှၤန့ၣ်တက့ၢ်. လၢယ့ၣ်ၡူးခရံာ်မုၢ်ဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီ 396, ယ့ၣ်ၡူးဆှၢဆူညါ, 396. စံးဘျုးဘၣ် ယွၤအပှၤဂီၢ်မုၢ်ကိးဂၤဒဲးမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, စံးဘျုးဘၣ်အီၤန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်န့ၣ်လီၤ. ဒ်ပဖံဖံကဆှၢပှၤတၢ်ကစီၣ်ဃုထၢပာ်ဝဲဒၣ်လံာ်စီဆှံတတီၤ, ဖျါဖဲ 2 မိၤၡ့အဆၢဒိၣ် 14 အဆၢဖိ 15, 2 မိၤၡ့အဆၢဒိၣ် 14 အဆၢဖိ 15. ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. အခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် ပဖံဖံဟဲလ့နၤန့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. အဆိစံးဘျုးဘၣ်ကစၢ်အဘျုးအဖှိၣ်လၢဟ့ၣ်ပှၤမုၢ်နံၤမုၢ်သီခံလါဒ်န့ၣ်န့ၣ်လီၤ. ဒီးစံးဘျုးဘၣ်စ့ၢ်ကီးပှၤလၢဘၣ်မူဘၣ်ဒါတၢ်အိၣ်ဖှိၣ်သရၣ်သ့ၣ်တဖၣ်, ပှၤဘၣ်မူဘၣ်ဒါဒီးခိၣ်နၢ်သ့ၣ်တဖၣ် လၢဟ့ၣ်ယၤခွဲးယာ်ဒ်သိးယကဟ့ၣ်ခီနီၤဘၣ်ကစၢ်ကလုၢ်ကထါလၢဆၢကတီၢ်နၣ်ရံၣ်ဝဲန့ၣ်လီၤ. တကးဒံးဘၣ် စံးဘျုးဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဒဲး လၢဘူၣ်သကိးဘါသကိးပှၤလၢသရိာ်ပူၤမ့ၢ်ဂ့ၤ, လၢထံဆၢကီၢ်ဆၢ ထံဂုၤကီၢ်ဂၤ ထံလီၢ်ကီၢ်ပူၤကိးဒံကိးနီၢ်ဒဲးသ့ၣ်တဖၣ်, စံးဘျုးဘၣ်သုကိးဂၤဒဲး လၢအဘူၣ်သကိးဘါသကိးတၢ်လၢပှၤန့ၣ်လီၤ. ဒီးစံးဘျုးဘၣ် လီၤဆီဒၣ်တၢ် ပှၤလၢအဃ့ဘါထုကဖၣ်တၢ်လၢပဂီၢ်, ဒီးမ့ၢ်ဟ့ၣ်ကူၣ်ဟ့ၣ်ဖးပှၤလၢ တၢ်ဟ့ၣ်ကူၣ်သ့ၣ်တဖၣ်လၢအဂ့ၤ, ဒီးတၢ်အိၣ်ဖှိၣ်တၢ်လိၣ်သ့ၣ်တဖၣ်, ဒီးဟ့ၣ်မၤဘူၣ်မၤတီၢ်လၢတၢ်လိၣ်ဘၣ်သ့ၣ်တဖၣ်လၢတၢ်ကိးကပၤဒဲးအပူၤ, ကိးဒံကိးနီၢ်ဒဲး, ဆၢဂ့ၤဆၢဝါဘၣ်မ်နံၤထီၣ်သီ တၢ်သူၣ်ဖှံသးညီ ဒီးအတၢ်သူၣ်ခုသးခု ကလီၤဘၣ်သုကိးဂၤဒဲး ထူးထူးတီၤတီၤအါအါဂီၢ်ဂီၢ်န့ၣ်တက့ၢ်. မ့ၢ်လၢယွၤအတၢ်ဆှၢပှၤဂ့ၤဂ့ၤအဃိ ပဟဲခီဖျိဘၣ် နံၣ်လီၢ်လံၤတဖၣ်ဒီး ပနုာ်လီၤဘၣ်လၢနံၣ်ထီၣ်သီအပူၤလံအဃိန့ၣ် တၢ်ဘျုးအဒိၣ်မးလၢပစံးဘျုးဘၣ်ကစၢ်ယွၤဒိၣ်မးစ့ၢ်ကီးန့ၣ်လီၤ. ဒီးမ်ပကသ့ၣ်ညါကစၢ်အဘျုးအဖှိၣ်ဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်တက့ၢ်. မ်ပကစံးသကိးဒ်ပှၤကွဲးအထါစံးထီၣ်ပတြၢၤတဂၤအသိး, ယကဟ့ၣ်ကၢ်ယွၤလၢအတၢ်မၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ထါစံးထီၣ်ပတြၢၤ 116 ဆၢဖိ 12 န့ၣ်လီၤ. ဒ်လံာ်စီဆှံပာ်ဖျါထီၣ်အသိး, ဟီၣ်ခိၣ်အတၢ်စံၣ်စိၤတဲစိၤသးအုးသးအီ ဖဲခါနၤ 1490 အပူၤဒ်န့ၣ် ပှၤအံၣ်စရ့လးသ့ၣ်တဖၣ်ဘၣ်ဟးထီၣ်လၢကီၢ်အဲၤကူပတူး, လၢ 430 နံၣ်အတီၢ်ပူၤန့ၣ် အဝဲသ့ၣ်ဘၣ်မၤတၢ်ကီကီခဲခဲ, ဘၣ်ဖံးတၢ်မၤတၢ်ဖီၣ်ဖီၣ်ယာ်ယာ်, ဒီးဘၣ်အိၣ်ဝဲနးနးကျံးကျံး ဒီးဘၣ်အိၣ်ဝဲလၢတၢ်သူၣ်မုာ်ဂီၢ်မုၢ်, ရိမ့ၤသူၣ်မုာ်ဂီၢ်မုၢ်အတၢ်မၤအၢမၤနးအဖီလာ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢတၢ်ဆိကမိၣ်တၢ်တပာ်သူၣ်ပာ်သးဘၣ်အပူၤန့ၣ် မုၢ်တနၤအဝဲသ့ၣ်ဘၣ်ဟးထီၣ်ဝဲလၢ ဖၤရိၤ လၢကီၢ်အဲၤကူပတူးအပူၤ, ဒီးဖဲအဝဲသ့ၣ်ဟးထီၣ်အခါန့ၣ် ဖၤရိၤအသူၣ်မုာ်ဂီၢ်မုၢ်သ့ၣ်တဖၣ် လုၢ်ထွဲအခံဒီးမၤဒၢးအီၤ, ဖဲန့ၣ်အခါန့ၣ် အံၣ်စရ့လးဖိသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဒီးတၢ်ဘၣ်တၢ်ပျံၤတၢ်ဖုးဒိၣ်ဒိၣ်ကလဲာ်, လၢအမဲာ်ညါန့ၣ်ထံၣ်ဘၣ်ပီၣ်လဲၣ်ဂီၤ, လၢအလီၢ်ခံစ့ၢ်ကီးထံၣ်ဘၣ် ပှၤဒုၣ်ဒါသ့ၣ်တဖၣ် ပှၤဂီၢ်သ့ၣ်တဖၣ်အဃိန့ၣ် ပှၤဂီၢ်မုၢ်သ့ၣ်တဖၣ် ပျံၤတၢ်ဒုးဒၣ်လဲာ်န့ၣ် အဝဲသ့ၣ်ပာ်သးလၢကစ့ၢ်ကဒါက့ၤ ဃၣ်ကဒါက့ၤအသးဆူအလီၢ်ခံန့ၣ်လီၤ. ဘၣ်ဆၣ်သနာ်က့န့ၣ် အလီၢ်ခံန့ၣ်လီၤ. ဒီးကဒူးကဒ့ၣ်တၢ် ဒီးပာ်တၢ်ကမၣ် ဒီးထီဒါစီၤမိၤၡ့ လၢအကဲခိၣ်ကဲနၢ်အဝဲသ့ၣ်တဖၣ် ဖဲန့ၣ်အဆၢကတီၢ်န့ၣ် စီၤမိၤၡ့န့ၣ် တၢ်ကိၢ်တၢ်ဂီၤဘၣ်အီၤ, ဒီးအဝဲကဘၣ်မၤဒ်လဲၣ်. တၢ်အဃိန့ၣ် အဝဲကိးထီၣ်ကစၢ်ယွၤလီၤ. ကစၢ်ယွၤစံးဆၢစီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. ဖဲမ့ၢ်ကပှၤပလီၢ်ဆ့ၣ်နီၤဖးထီၣ် 2 မိၤၡ့ အဆၢဒိၣ် 14, 15 ပထံၣ်ဘၣ်လီၤ. ကစၢ်ယွၤစံးဆၢစီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤဂီၢ်မုၢ် ဒ်သိးကလဲၤတၢ်ဆူညါတက့ၢ်. ဒီးစီၤမိၤၡ့ ကနၣ်ကစၢ်ယွၤအကလုၢ် ဒီးတဲဘၣ်အဝဲသ့ၣ်တဖၣ်, ဒီးထံၣ်ဘၣ်လၢတၢ်လီၤလးမၤအသးန့ၣ်လီၤ. ထံၣ်ဘၣ်လၢပှၤဂီၢ်မုၢ်ဒိကနၣ်အကလုၢ်အဃိန့ၣ် ပီၣ်လဲၣ်ဂီၤန့ၣ် လၢတၢ်ကီတၢ်ခဲအဆၢကတီၢ်, လၢတၢ်မၤတံာ်တာ်အဆၢကတီၢ်ဒၣ်လဲာ်န့ၣ် သ့ၣ်ဖးခံခီ, ဒီးပှၤအံၣ်စရ့လးဖိသ့ၣ်တဖၣ်လဲၤခီဂာ်, ဒီးအဝဲသ့ၣ်ထူၣ်ဖျဲးဝဲလၢဒုၣ်ဒါအစုပူၤန့ၣ်လီၤ. ဆၢကတီၢ်ခဲအံၤပလီၢ်ဂာ်လံ, ပှၤအံၣ်စရ့လးဖိသ့ၣ်တဖၣ် ပအိၣ်လၢပီၣ်လဲၣ်ကၢၢ်ခိၣ်န့ၣ်လီၤ. လၢအပလီၢ်ခံ နံၣ်လီၢ်လံၤသ့ၣ်တဖၣ် ပဟဲခူဘျးပှဲၤဒီး တၢ်ကိၢ်တၢ်ဂီၤတၢ်ပျံၤတၢ်ဖုး, ဒီးလၢထံကီၢ်တမုာ်တခုၣ်အပူၤ, ဒီးပှၤဘၣ်ကီဘၣ်ခဲဘၣ်ဃ့ၢ်မူဟးဖျိး တအိၣ်ဘၣ်လၢဟံၣ်ဃီဘၣ်, ဘၣ်ဟးကွၢ်ဃုတၢ်လီၢ်လၢအဂၢၢ်ကျၢၤအလီၢ်, ဒီးတကးဒံးဘၣ် ဖဲအိၣ်ဒီး ထံဒိၣ်ကဒီးတဘျီကဒီးလီၤ. အဖဲန့ၣ်ဟံၣ်သ့ၣ်တဖၣ်လီၤဟါမူဟါမၢ် ပှၤကညီသ့ၣ်တဖၣ်ဘၣ်လီၤမၢ်ကွံာ်ဝဲ လၢတၢ်ကီတၢ်ခဲဒ်ပလီၢ်ဂာ်ဒ် ပှၤအံၣ်စရ့လးဖိသ့ၣ်တဖၣ်လၢအိၣ်လၢပီၣ်လဲၣ်ကၢၢ်ခိၣ်န့ၣ်လီၤ. ဒီးပဘၣ်ကွၢ်ဆၢၣ်မဲာ်န့ၣ် ပဘၣ်ကွၢ်ဆၢၣ်မဲာ်တၢ်ကီကီခဲခဲ ဘၣ်ဆၣ်သနာ်က့န့ၣ် လၢပကဟံးန့ၢ်တၢ်မၤလိလၢပှၤအံၣ်စရ့လးဖိသ့ၣ်တဖၣ်အအိၣ်, အဝဲသ့ၣ်ကအူကစွါ ကဒူးကဒ့ၣ်တၢ် ပာ်ဒ့ၣ်ပာ်ကမၣ်စီၤမိၤၡ့သနာ်က့န့ၣ် ဖဲစီၤမိၤၡ့တဲဝဲ အဝဲသ့ၣ်တဖၣ် လဲၤဆူညါဒီး အဝဲသ့ၣ်ဒိကနၣ်ဝဲဒီးလဲၤဝဲလီၤ. အဝဲသ့ၣ်လဲၤဝဲအဃိန့ၣ် ပူၤဖျဲးဝဲဒီး ဒုၣ်ဒါအစုပူၤ, ဒုၣ်ဒါတဖၣ်အစုပူၤန့ၣ်လီၤ. ဒ်န့ၣ်အသိးပဝဲကိးဂၤဒဲးစ့ၢ်ကီး ဖဲပအိၣ်လၢနံၣ်လီၢ်လံၤဒီးနံၣ်သီဘၢၣ်စၢၤအခါန့ၣ် ဒ်ပှၤအံၣ်စရ့လးသ့ၣ်တဖၣ်အသိး မ်ပကပာ်တ့ၢ်ကွံာ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီတၢ်ကအူကစွါဒီး ပကလဲၤဆူညါတက့ၢ်. ပတၢ်ဂ့ၢ်ဘၣ်မိၢ်ပှၢ်တဲပှၤလၢ ပကဘၣ်လဲၤဆူညါလၢတၢ်မူအသီန့ၣ်လီၤ. ပကဘၣ်လဲၤဆူညါလၢတၢ်မူအသီန့ၣ်လီၤ. တၢ်ကတိၤခံဖျၢၣ်လၢအမ့ၢ်ဝဲလဲၤ ဒီးဆူညါအံၤ ပကမၤလိသကိး ဒီးပကဟ့ၣ်ဂံၢ်ဟ့ၣ်ဘါသကိးတက့ၢ်. တၢတဘီ တၢ်နီၤဖးခံဘီန့ၣ် တၢတဘီန့ၣ်မ့ၢ်လဲၤ, လဲၤတၢ်ဒီးကစၢ်ယွၤ, တၢ်နီၤဖးခံဘီတဘီန့ၣ်မ့ၢ်ဆူညါ, ဆူညါလၢတၢ်အိၣ်မူအသီ, ဒီးပကဘၣ်အိၣ်ဒီးတၢ်ဂ့ၢ်သၢမံၤလၢကစိာ်ပှၤလၢပသးသမူအတၢ်လဲၤအပူၤထီဘိ, တၢတဘီန့ၣ် လဲၤဆူညါလၢတၢ်အိၣ်မူ ဒီးတၢ်စူၢ်တၢ်နာ်, ခံဘီတဘီန့ၣ် လဲၤဆူညါလၢတၢ်အိၣ်မူအသီ ဒီးတၢ်ဒိကနၣ်, လၢခံသၢဘီတဘီန့ၣ်မ့ၢ်လဲၤဆူညါဒီးတၢ်ထုကဖၣ် တၢ်နီၤဖးတၢ လဲၤ, ပကဘၣ်လဲၤဖဲလဲၣ်, ပကဘၣ်လဲၤဒ်လဲၣ်, ပကဘၣ်လဲၤတၢ်လၢမတၤလဲၣ်, ပကဘၣ်လဲၤတၢ်လၢကစၢ်ယွၤလီၤ. လၢပသးသမူအတၢ်လဲၤအပူၤန့ၣ် မ်ပကလဲၤသကိးတၢ်ဒီးကစၢ်ယွၤတက့ၢ်. ပှၤအံၣ်စရ့လးဖိသ့ၣ်တဖၣ်လဲၤဃုာ်ဒီးယွၤ, ဒီးယွၤစ့ၢ်ကီး လဲၤဃုာ်ဒီးအဝဲသ့ၣ်တဖၣ်ထီဘိ, အဃိန့ၣ် လၢမုၢ်ဆါခီ လၢတၢ်အၢၣ်ထူၣ်, လၢမုၢ်နၤခီ လၢမ့ၣ်အူထူၣ်, အဝဲသ့ၣ်ပူၤဖျဲးဝဲတၢ်ကီတၢ်ခဲ, လၢနံၣ်သီအပူၤအံၤ ပမ့ၢ်လဲၤဒီးယွၤန့ၣ် တၢ်ကပီၤကဆှၢပှၤ ဒီးကဟုကယာ်ပှၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်အခါန့ၣ် လဲၤတၢ်လၢပှၤဂီၢ်မုၢ်တဖုအသိးန့ၣ်လီၤ. အဝဲသ့ၣ်လဲၤဒီးယွၤ, ယွၤလဲၤသကိးတၢ်ကဒဲကဒဲလၢတၢ်မူအပူၤ, ဒီးပစံး လဲၤသကိးတၢ်ဒီးအဝဲသ့ၣ်တဖၣ်လီၤ. တၢ်အဃိလၢပသးသမူပူၤစ့ၢ်ကီး ကစၢ်ယွၤလဲၤတၢ်ဒီးပှၤအဃိ ပစံးဘျုးဘၣ်ယွၤလၢပအိၣ်ဒီးပဟံၣ်ပဃီ, ပဘူးပတံၢ်, ပဖိပလံၤ, ပတံၤသကိးတဖၣ် လၢအလဲၤသကိးတၢ်ဒီးပှၤန့ၣ်လီၤ. လၢတၢ်ခီဃီၤဆူနံၣ်သီတနံၣ်အပူၤန့ၣ် မ်ပကလဲၤသကိးလၢ တၢ်ဒိးသန့ၤသးလၢယွၤပာ်ဂံၢ်ပာ်ဘါယွၤ, ဒီးပကလဲၤသကိးတၢ်စ့ၢ်ကီးပှၤဂုၤပှၤဂၤလၢအဘၣ်ထွဲဒီးပှၤပဘူးတံၢ်ဆွေမျိုး ပတံၤသကိး ပသရၣ်သမါသ့ၣ်တဖၣ်န့ၣ်တက့ၢ်. ဖဲအံၣ်စရ့လးဖိတဖၣ်အိၣ်ဒီးဒုၣ်ဒါလၢပီၣ်လဲၣ်အဘၢၣ်စၢၤန့ၣ် ကစၢ်ယွၤတမၢအလဲၤဆူအကပိာ်ကပၤ ဆူစ့ၣ်တဘၣ်လဲၤဒံး ဆူစ့ၣ်ထွဲ ဆူထဲလဲၤဆူ ဆူစ့ၣ်တတဲဒ်န့ၣ်ဘၣ်. ကစၢ်ယွၤဒုးမၢအလဲၤလိၤလိၤလီၤ. ကစၢ်ယွၤမၢအပိာ်ဒၣ် စီၤမိၤၡ့ ဒီးကစၢ်ယွၤဟ့ၣ်ကူၣ်ဟ့ၣ်ဖး ဟ့ၣ်ဝဲတၢ်စူၢ်တၢ်နာ်ဒ်သိးကဂၢၢ်ကျၢၤအဂီၢ်, ဒီးအဝဲသ့ၣ်မ့ၢ်လၢ လဲၤတၢ်ဒီးကစၢ်ယွၤအဃိန့ၣ် အဝဲသ့ၣ်န့ၢ်ဘၣ်တၢ်ဂၢၢ်တၢ်ကျၢၤဒီး နံၤတနံၤ လၢအဝဲသ့ၣ် လဲၤဘၣ်ဝဲ တၢ်လၢအလဲၤအဂီၢ်န့ၣ် လဲၤဘၣ်ဝဲ လၢကစၢ်အတၢ်ဆှၢအပူၤန့ၣ်လီၤ. ကတိၤဒိအဆၢဒိၣ် 42 တဲဒ်လဲၣ်, တုၤနလဲၤတၢ်ဒီးနထွဲတၢ်တအံၤဘၣ်, ဒီးတုၤနဃ့ၢ်တၢ်ဒီးနခီၣ်တဘၣ်တူၢ်ဘၣ်. ဖဲယဲၢ်မိၤၡ့အဆၢဒိၣ် 31 အဆၢဖိ 6, ပာ်ဆူၣ်နသးဒီးတံၤတဟီၣ်တက့ၢ်, ဘၣ်ယိၣ်တၢ်တဂ့ၤဒီးပျံၤအီၤတဂ့ၤ, အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ထါစံးထီၣ်ပတြၢၤ 21 အဆၢဖိ 16 တဲကဒီးဒ်လဲၣ်, ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. လၢနံၣ်သီအပူၤအံၤ တၢ်ဂံၢ်တၢ်ဘါလၢဟဲလၢယွၤအအိၣ်, ယွၤဟ့ၣ်ပှၤထီဘိအံၤ, မ့ၢ်ပမ့ၢ်လဲၤတၢ်ဒီးအီၤန့ၣ် ပကန့ၢ်ဘၣ်တၢ်သူၣ်မံသးမုာ်, တၢ်သူၣ်ခုသးခု အလၢပှဲၤထီဘိလၢပသးသမူပူၤန့ၣ်လီၤ. ပကလဲၤဆူတၢ်နီၤဖးခံ, ဆူညါ, ဆူညါလၢတၢ်မနုၤလဲၣ်, ဆူညါလၢတၢ်အိၣ်မူအသီ. လၢပကလဲၤဆူညါလၢတၢ်အိၣ်မူအသီအဂီၢ်န့ၣ် ပကဘၣ်အိၣ်ဒီးတၢ်ဂ့ၢ်သၢမံၤလၢကစိာ်ပှၤ လၢပသးသမူအတၢ်လဲၤပူၤထီဘိန့ၣ်တက့ၢ်. တၢတဘီန့ၣ်မ့ၢ် လဲၤဆူညါလၢတၢ်အိၣ်မူ ဒီးတၢ်စူၢ်တၢ်နာ်, ဧ့ၤဘြံၤအဆၢဒိၣ် 11 အဆၢဖိ 1 ဒ်တဲဒ်လဲၣ်, ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် တၢ်သန့ၤပသး ဒီးတၢ်လၢပထံၣ်ဘၣ်တဖၣ်အတၢ်သ့ၣ်ညါလီၤ. ပှၤကူၣ်ဘၣ်ကူၣ်သ့တဂၤတဲဒ်လဲၣ်, ခါဆူညါ ကဟံးဃာ်တၢ်လၢပဂီၢ်မနုၤလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်ပသ့ၣ်ညါလၢပှၤတဂၤလၢအဟံးဃာ်ပှၤ, အဟံးဃာ်ခါဆူညါန့ၣ်လီၤ. ပမ့ၢ်အိၣ်ဒီးတၢ်နာ်အဂၢၢ်အကျၢၤလၢကစၢ်အပူၤ ပမ့ၢ်မၤဒ်လံာ်စီဆှံတဲဝဲအသိး, ဒီးလၢနံၣ်သီအပူၤအံၤ ပကလဲၤခီဘၣ်နံၣ်တနံၣ်ဂ့ၤဂ့ၤဘၣ်ဘၣ်, ဒီးပကလဲၤသကိးဆူညါလၢတၢ်အိၣ်မူအသီ, ဒီးတၢ်စူၢ်တၢ်နာ်, တၢ်နာ်ယွၤလၢလၢပှဲၤပှဲၤတက့ၢ်. ခံဘီတဘီန့ၣ် လဲၤဆူညါလၢတၢ်အိၣ်မူသီ ဒီးတၢ်ဒိကနၣ် အလံာ်တၢ်ကတိၤဒိ အဆၢဒိၣ် 1 အဆၢဖိ 33 တဲဝဲပှၤ, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ်, ကအိၣ်မံသူၣ်မံသးဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. 1 ၡမူၤအ့လး 15 အဆၢဖိ 22, ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါတက့ၢ်လီၤ. ဖဲယိၤၡူအဆၢဒိၣ် 1 အဆၢဖိ 8 န့ၣ် လံာ်စီဆှံတၢ်ကတိၤတဘီစံးဝဲဒၣ်လၢ ပမ့ၢ်ကတိၤန့ၢ်ဆိကမိၣ်ယွၤအတၢ်မၤလိလၢမုၢ်ဆါဆဲးလၢမုၢ်နၤဒီး, ယွၤကဒုးသီၣ်ထီၣ်ဘှီၣ်ထီၣ်ညီထီၣ်ပကျဲလီၤ. ပမ့ၢ်ကွၢ်စီၤယိၤၡူ, စီၤယိၤၡူန့ၣ်ဒိကနၣ်ကစၢ်ယွၤအကလုၢ်ကထါ, ဒီးအဝဲတပျံၤတၢ်ဘၣ်. မ့ၢ်လၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ, ဒီးပာ်ဆူၣ်အသး, ဒီးသ့ၣ်ညါလီၤတံၢ်လီၤဆဲးလၢယွၤအိၣ်ဒီးအီၤ, ဖဲအဝဲလဲၤတပူၤလၢ်လၢ်အဃိန့ၣ် အဝဲမၤနၢၤတၢ်ထီဘိန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်ဟးထီၣ်ဝဲလၢ အဲၤကူပတူးန့ၣ် အဝဲသ့ၣ်မ့ၢ်ဒၣ်ပှၤတဖုလၢအနၢ်ဟူဒီးသ့ၣ်ညါဒၣ်ကစၢ်ယွၤလီၤ. ဘၣ်ဆၣ်သနာ်က့တရ့ဘၣ်ဒီးကစၢ်ဘူးဘူးတံၢ်တံၢ်ဘၣ်. ပဝဲပစံးဘျုးဘၣ်ကစၢ်ယွၤလၢပအိၣ်ဒီး အကလုၢ်ကထါအလၢပှဲၤ, ဒီးပဘူၣ်ဘၣ်ဘါဘၣ်တၢ်, ပအိၣ်ဒီးပတံၤသကိးသရၣ်သမါသ့ၣ်တဖၣ်, ကအိၣ်ဒီးပှၤလၢအဟ့ၣ်ဂံၢ်ဟ့ၣ်ဘါပှၤ, အဟ့ၣ်ဆူၣ်ထီၣ်ပဂံၢ်ပဘါသ့ၣ်တဖၣ်အဃိန့ၣ် ပဘၣ်အလီၢ်အိၣ်လၢ ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဖဲပခီဃီၤဆူနံၣ်သီအပူၤန့ၣ် တၢ်ဒိကနၣ်န့ၣ်ကမ့ၢ်ဒၣ်ပှၤလၢ တၢ်ဒိကနၣ်ကဟ့ၣ်ပှၤတၢ်သူၣ်မံသးမုာ်, ဒီးကပူၤဖျဲးဒီးတၢ်အၢတၢ်သီ, ဒီးတၢ်ပျံၤတၢ်ဖုးသ့ၣ်တဖၣ် လၢပဒိကနၣ်အဃိန့ၣ် ပကမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. ယနီၢ်ကစၢ်ဒၣ်ဝဲယအဲၣ်ဒိးအုၣ်သးတစဲးန့ၣ်လီၤ. ဖဲယနီၢ်ဆံးအခါန့ၣ် ယပျံၤတၢ်ဒိၣ်မးလီၤ. ပှၤမ့ၢ်တဲယၤသးဝံၣ်တၢ်သးဝံၣ်တၢ်တဘူၣ်ဘၣ်, လဲၤစူၤလဲၤတဘူၣ်ဘၣ်, ယဘၣ်ကိးယတံၤသကိးသ့ၣ်တဖၣ်. အဃိယမိၢ်သ့ၣ်ညါလၢယၤန့ၣ် ယပျံၤတၢ်ဆူၣ်, အဃိန့ၣ်အဝဲတဲ နကဘၣ်လဲၤဒ့တၢ် ဘၣ်ဆၣ်သနာ်က့ ယအိၣ်ဒီးတၢ်ဒိကနၣ်စရီ, ယပျံၤအီၤအဃိန့ၣ် ယဘၣ်ဒိကနၣ်, ယကဘၣ်ဒိကနၣ်ကလုၢ်. အဝဲလဲၤဆှၢယၤလၢသရၣ်မုၣ်အိၣ် သရၣ်မုၣ်လၢယကွၢ်ယတထံၣ်ဘူးနီတဘျီ, သရၣ်မုၣ်တဲနကဘၣ်ဒ့တၢ်, ကွၢ်ဝဲယစုဖိသဲ, ယနီၢ်ကစၢ်ဖဲန့ၣ်အခါန့ၣ် ယအိၣ်ဒံးဒၣ် 7 နံၣ်ဖိဒံးလီၤ, ယအိၣ်သၢထီၣ်န့ၣ်, ယနီၢ်ကစၢ်န့ၣ် ပူၤပူၤလိၤလိၤဖိ, ဒီးယအိၣ်တရူးတရါ ကရၢကတာ်, ဒီးကွၢ်ဝဲယစုဖိအဘိတဆံတဲ နစုဖိတန့ၣ် ဖုၣ်ဖုၣ်ဖိလီၤ နကဒ့သနၢ်, ဘၣ်နကဒ့သနၢ် ကကနနၢ်စရီ, ယကွၢ်ထီၣ်ယမိၢ် ယမိၢ်အကျိာ်လီၤအမဲာ်, မ့ၢ်ယကဒ့ကကနနၢ်, သရၣ်မုၣ်တဲ မ့ၢ်လံတၢ်စူၤ ကကၠီၣ်နီၤ နဘၣ်ဟဲဒ့တၢ်တနွံန့ၣ်သၢဘျီ, နကဘၣ်လဲၤဒ့လၢတၢ်ဘါယွၤကၠိ တၢ်ဘါယွၤကၠိစရီ ယပျံၤတၢ် တၢ်ဘါယွၤကၠိန့ၣ် အိၣ်ဘှံးနံၤလီၤ မုၢ်ဃူနံၤလီၤပှၤအိၣ်, မုၢ်ဂၤအနံၤန့ၣ် ပှၤမးပှၤတအိၣ်န့ၣ်, တဘျီတခီၣ်ပှၤဟဲပာ်လီၤတၢ်, ပှၤစူးကွံာ်ပှၤသးစူၤ ပှၤဟဲပာ်လီၤ, ပှၤ လၢခံယသကိးသ့ၣ်တဖၣ်န့ၣ်, ဖဲယလဲၤဒ့တၢ်အဆၢကတီၢ်န့ၣ် ဘၣ်ဖဲကၠိပျၢ်စရီ ပအဲၣ်ဒိးလိာ်ကွဲအီၤ ပစံးစရီ ပအဲၣ်ဒိးလိာ်ကွဲ, လၢခံယၤဒီးပမ့ၢ်လိာ်ကွဲ ပမိၢ်ပပၢ်ဃးကဒံဃးကဒါ ပဒီပုၢ်ဝဲၢ်လၢအါ ယသကိးသ့ၣ်တဖၣ်န့ၣ် အဲၣ်ဒိးလိာ်ကွဲစရီ ဖဲယဒ့သးကၠီ သရၣ်မုၣ်အီၤန့ၣ် ဟဲကွၢ်ယၤတဘျီတဘျီ, ပကၠီတၢ်အခါ သရၣ်မုၣ်မ့ၢ်စ့ၢ်ဝံၤစရီ အဝဲသ့ၣ်ဟဲလၢတၢ်ကပိာ်ကပၤ တၢ်ဘါယွၤကၠိအီၤန့ၣ် နးသးကိဆၢက့ၤ အဝဲန့ၣ် အိၣ်လၢတၢ်မုၢ်တၢ်ဘိဒီး သခီအမုၢ်ဒီး ပနွဲၣ်အမုၢ်ဒီး အလၣ်သရၣ်န့ၣ် ဃ့ထီလီၤတဲာ် တဘီ ကၠီအသးအီၤ, အဝဲသ့ၣ်ဟဲတဘီမၤပျံၤမၤဖုး ဟဲယီၤဝဲဒၣ် သ့ၣ်ဒ့သ့ၣ်လၣ်သ့ၣ်တဖၣ် မၤသီၣ်အကလုၢ်ဖးဒိၣ်ယံၤ, တဘီယဲအီၤန့ၣ် အဝဲ ပှၤအီၤပှၤတဲဒံးခါယၤ မဟါကပှၤဟဲပာ်လီၤပှၤစူးကွံာ်သးတၢ်တဂၤ, ယဲယပျံၤတၢ် ပှၤတဲတၢ်နါအိၣ် ပှၤယဲယပျံၤပစံးအီၤ ပနာ်ဘၣ်တၢ်နါအိၣ်န့ၣ် ပှၤဟဲဆၣ်ပှၤ ယပျံၤတၢ် ယပျံၤတၢ် ယသူငယ်ချင်း အမၤဒီး ယမ့ၢ်ပျံၤတၢ်ဆိုရင် ယတဒ့လၢၤဘၣ်, ယဒ့သနာ်ဆို ယကဟဲဆ့ထီၣ်လီၤလၢတၢ်ချၢဒီး ပကလိာ်ကွဲသကိး, လိာ်ကွဲမ့ၢ်ဝံၤ အနၣ်ရံၣ်မ့ၢ်ပှဲၤန့ၣ် သရၣ်မုၣ်ဟ့ၣ်ဒၣ်ပှၤ နၣ်ရံၣ်ဝဲလီၤ, တခီနၣ်ရံၣ် မ့ၢ်ပှဲၤလီၤစ့ၢ် ပကစံးဆူပစံးခါတံၢ်တံၢ်ဒီး ပတဲလၢ တဲလၢ ဒ့သနာ်ဒ်စၢ်မ့ၢ်အဝဲသ့ၣ်တဲ သနာ်က့န့ၣ် ယမၤဒ်န့ၣ်လၢ ယမၤတဘူၣ်စ့ၢ်ကီးဘၣ်, ယပျံၤယမိၢ်, ယမၤဒိကနၣ်အကလုၢ်စ့ၢ်ကီးအဃိန့ၣ် တၢ်ဒ်သ့ၣ်တဖၣ်ယဘၣ်ခီဖျိ, တုၤလီၤလၢယဒိၣ်လီၤတစဲးဘၣ်တစဲး ယအိၣ်နွံထီၣ် ယသရၣ်မုၣ်တဲ နဒ့တၢ်သ့ယံၤဒီး လဲၤဒ့လၢတၢ်ဘါကၠိဖဲအံၤ, ယဒ့တဘူၣ်ဘၣ် သရၣ်မုၣ်တဲ ယကပိာ်နထံ ယကလဲၤတၢ်ဒီးနၤ, တဘၣ်ကိၢ်ဒံး, သရၣ်မုၣ်အခီၣ်ထံး သရၣ်မုၣ် ဒ့သနၢ်ဆံးဆံးပူၤတဖျၢၣ် ယဲယဒ့သနၢ်ဖးဒိၣ်တဖျၢၣ် ဒ့ဒ့ဒ့လၢခံတနွံအဝဲတဲ, တနံၤညါအံၤ ယခိၣ်ဆါယတလဲၤဒံးဘၣ် လဲၤန့ၣ် ယဘၣ်ဟဲလီၤ, တၢ်ပျံၤတၢ်ဖုးပူၤကနီၤကစူၢ်လီၤဒ့ကဒံကဒ့, ယဒ့တၢ် ယလဲၤ တၢ်ဘါယွၤကၠိန့ၣ် ခွါယသမါအကျါန့ၣ် ယဲဆံးဆံးဖိလီၤစ့ၢ် ယဖိသၣ်စ့ၢ်ကီး ပှၤတဲတံၢ်ကလေးမလေး အဘၣ်ဒံး ရှောက်တီးမှန်းမသိ, တဲယၤစ့ၢ် ယမဲာ်ဆှး ယဟဲစ့ၢ်ဃီ ယတလဲၤဒ့လၢၤဘၣ် ယတဲသရၣ်မုၣ် ယတလဲၤလၢၤဘၣ် သရၣ်မုၣ်တဲ နကဘၣ်လဲၤ, ယတဲယမိၢ် ယမိၢ်သူၣ်ယၤဒီး ယမိၢ်ယပျံၤတၢ်, ယဒ်န့ၣ်လဲၣ် တဘျီန့ၣ် ယ ဂုာ်ကျဲးစၢး ဂုာ်ကျဲးစၢးဒ့တၢ်လၢတၢ်ပျံၤတၢ်ဖုးလၢတၢ်ဒိကနၣ်ပူၤ, ဒီး ယမုၢ်တနံၤဒီး ယ မ့ၢ်လၢယသရၣ်မုၣ်ဒီးယမိၢ် လၢအတၢ်ကမၣ်ယၤ အဟ့ၣ်ယၤ lesson အဟ့ၣ်ယၤတၢ်သိၣ်လိ လၢယပျံၤအဝဲသ့ၣ်တဖၣ်အဃိန့ၣ်မး, ယဒိကနၣ်အဝဲသ့ၣ်တဖၣ်အကလုၢ်အဃိန့ၣ်, ယဟဲဆၢထၢၣ်ဘၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ် ဒီးယမ့ၢ်ပှၤတဂၤဒ်ယတၢ်ဒၣ်ဝဲ ယတၢ်လၢအိၣ်ဒီးယၤ လၢယတၢ်သ့တၢ်ဘၣ်ဖိတဆၢတမှဲဒီး ယဟဲဒ့ဘၣ်သနၢ်, ဒီးယဟ့ၣ်ဘၣ်ယတၢ်လၢ်လၢကစၢ်ယွၤ ယလုၢ်ထီၣ်ပာ်ထီၣ်ဘၣ်ကစၢ်ယွၤအဃိ, ယစံးဘျုးဘၣ်အဝဲသ့ၣ်, အဝဲသ့ၣ်တအိၣ်သနာ်က့န့ၣ် ယဆၢဂ့ၤဆၢဝါ ယစံးဘျုးစံးဖှိၣ် ကတၢၢ်တနံၤလၢာ်တသ့ဘၣ်. အဘျီလၢ တဘျီဘၣ်တဘျီန့ၣ် ထီဘိယစံးဘျုးဘၣ်အဝဲသ့ၣ်လၢ အဝဲသ့ၣ်အတၢ်မၤဂ့ၤသ့ၣ်တဖၣ်အဃိန့ၣ်လီၤ. လၢခံ တၢ်နီၤဖးအိၣ်သၢဘီတဘီန့ၣ် လဲၤဆူညါလၢတၢ်အိၣ်မူသီဒီးတၢ်ထုကဖၣ်, ထါစံးပတြၢၤ 66 အဆၢဖိ 20 တဲဒ်လဲၣ်, ယွၤလၢအတဃၣ်ဒုးချၢအသး လၢယတၢ်ထုကဖၣ်လၢအတဟံးက့ၤ အဘျုးအဖှိၣ်လၢယၤဘၣ်တဂၤန့ၣ် မ်အဘၣ်တၢ်စံးထီၣ်ပတြၢၤတက့ၢ်. စံးဘျုးဘၣ်ကစၢ်ယွၤ လၢပထံၣ်ဘၣ်စ့ၢ်ကီးလီၤ. ပှၤအံၣ်စရ့လးအဖိသ့ၣ်တဖၣ် ဖဲအဝဲလဲၤ အဝဲသ့ၣ်လဲၤတၢ်တပူၤလၢ်လၢ်န့ၣ် အဝဲသ့ၣ်အိၣ်ဒီးဒဲစီဆှံလၢအသိးအကျါန့ၣ်လီၤ. ဖဲတၢ်လီၢ်တပူၤလၢ်လၢ်န့ၣ် သူၣ်ထီၣ်ဝဲဒဲစီဆှံဒီးပာ်ဝဲဒ်လီၢ်ခၢၣ်သးအသိး, ဒီးဒဲစီဆှံန့ၣ် အဝဲသ့ၣ်ဘူၣ်တၢ်ဘါတၢ်အလီၢ်, ဒီးအိၣ်လၢတၢ်သူၣ်ဒဲလီၢ်အခၢၣ်သးအခီပညီန့ၣ်, မ့ၢ်တၢ်ထုကဖၣ်ကဘၣ်အိၣ်လၢပတၢ်အိၣ်မူအပူၤ လၢအလီၢ်ခၢၣ်သးန့ၣ်လီၤ. လၢပသးသမူတၢ်လဲၤပူၤန့ၣ် ပဘၣ်လဲၤဃုာ်တၢ်ဒီးယွၤဆူညါလၢတၢ်အိၣ်မူသီ ဒီးတၢ်ထုကဖၣ်န့ၣ်လီၤ. ဒီးပကလဲၤသကိးဒီးယွၤလၢတၢ်ရ့လိာ်ပသးဒီးယွၤ လၢတၢ်ထုကဖၣ်အပူၤထီဘိန့ၣ်တက့ၢ်. 1 ပ့းတရူး အဆၢဒိၣ် 4 အဆၢဖိ 7 တဲဒ်လဲၣ်, ပာ်သုသးသပှၢ်ပှၢ် ဒီးဆိးသီလၢတၢ်ဘါထုကဖၣ်အဂီၢ်တက့ၢ်. အလီၢ်အိၣ်လၢပကအိၣ်ဒီးတၢ်ဆိးသီဘါထုကဖၣ်, ဒ်န့ၣ်အသိး ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ လၢကတၢၢ်တနံၤလၢာ်တသ့န့ၣ်ဘၣ်လီၤ. ယဘၣ်ဃးလၢတၢ်ထုကဖၣ် ယအဲၣ်ဒိးအုၣ်ယသးတစဲးစ့ၢ်ကီးလီၤ. ဖဲယဖိခွါခံဂၤတဂၤ အဝဲအိၣ်လီၢ်ဃံၤ ဒီးအခိၣ်ဘၣ်ဒိလၢတၢ်န့ၣ်မး ယ့ၣ်ဆိကါမး တၢ်လုၢ်ထံဒၢး, တၢ်လုၢ်ထံဒၢးန့ၣ် အိၣ်ခဲစ့ၢ်ဒီး ဘၣ်ဒိလၢအသနၢၣ်ပူၤဒီး အနီၢ်ကစၢ်လၢဒိၣ်, ဒီးအနီၢ်ကစၢ်လၢအနီၢ်ထီ, ဒီးအဝဲလီၤတဲာ်အစ့ၣ်န့ၣ်ဝဲန့ၣ် အခိၣ်သ့ၣ်ဖးဘၣ်အသးဒီး အဝဲတုၤဘၣ် သံသယုၢ်ဘၣ်အသး, ဖဲန့ၣ်အခါန့ၣ် ပှၤလဲၤဆှၢအီၤဆူတၢ်ဆါဟံၣ်, ပှၤလဲၤဆှၢအီၤဆူတၢ်ဆါဟံၣ်ဘၣ်, တၢ်ဆါဟံၣ်သရၣ်ဖိတၢ်လၢအကဘၣ်ဆါအခိၣ်, အဝဲန့ၣ် သ့ၣ်ညါလၢယဖိခွါအဒိၣ်တဂၤ ဒီးဖဲန့ၣ်အခါန့ၣ် အကံၢ်သံတၢ်တဲအီၤ, ယကဆါန့ၢ်နခိၣ်, ယကဆါန့ၢ်နပုၢ်အခိၣ်ဂ့ၤဘၣ်ဘၣ်ဘၣ်, တၢ် မ့တမ့ၢ်လၢအနါစ့ၣ်ဒီး အနၢ်ညါအသွံၣ်မ့ၢ်တထီၣ်န့ၣ် အဝဲန့ၣ်ဂ့ၤ, အဝဲကအိၣ်လၢထံဘျါလီၤ, ဘၣ်ဆၣ်သနာ်က့န့ၣ် အနါစ့ၣ်ဒီးအနၢ်ညါအိၣ်န့ၣ် အသွံၣ်မ့ၢ်လီၤန့ၣ် နကဘၣ်ဆှၢဆူ ရန်ကုန်ဆေးရုံကြီး လီၤ, တဲဝဲဒ်န့ၣ် ယဖိခွါအဒိၣ်တဂၤန့ၣ် အဝဲနာ်န့ၢ်ဝဲသရၣ်ဝဲ, သရၣ်န့ၣ် ကမၤဝဲဂ့ၤကတၢၢ် တဲဝဲဒ်န့ၣ်အဃိန့ၣ်, ဘၣ်ဆၣ်သနာ်က့န့ၣ် တတီၢ်ဖိယါဒီး အဝဲ ယဖိခွါခံဂၤတဂၤန့ၣ် အဝဲအခိၣ်ဘၣ်ဒိဒီး ဆါလၢအဝဲတသ့တဲဧိၤ, အဝဲအါနၢ်ဝဲအဝဲၢ်ဟိအါမ့ၢ်ဒ်လဲၣ်ဒုးတဲတဘၣ်, တတဲသနာ်က့န့ၣ် လၢခံန့ၣ် အနါစ့ၣ်န့ၣ် အသွံၣ်လီၤ, အနၢ်ညါပူၤလၢအသွံၣ်လီၤ, ဒီးတတီၢ်ဖိန့ၣ် အဝဲ ကသံၣ်သရၣ်တဲ တန့ၢ်ဘၣ်, နဖိခွါအဝဲန့ၣ်န့ၣ် ပကူစါလၢ အင်းစိန်ဆေးရုံ န့ၣ် တန့ၢ်ဘၣ်အီၤ, နကဘၣ်ဆှၢဆူ ရန်ကုန်ဆေးရုံကြီး ဦးနှောက်နဲ့ အာရုံကြော ဒီးတၢ်ဆါဟံၣ် နကဘၣ်, ဖဲပှၤလဲၤဆှၢအီၤလၢ ambulance လၢကျဲတဝာ်န့ၣ် အဝဲသးပ့ၤနီၣ်လီၤအသး, သးပ့ၤနီၣ်လီၤအနီၢ်ကစၢ်လၢဖးဒိၣ်ဖးကီစ့ၢ်ဒီး ပှၤလဲၤဆှၢအီၤဆူ OPD အလီၢ်န့ၣ်, တဘျီပှၤဆဲးလီၤ phone လၢပကလဲၤဘၣ်လဲၤလီၤ ဘၣ်နဖိခွါအခိၣ်ဘၣ်ဒိဒ်န့ၣ်ဆိ, နဖိခွါန့ၣ်ကဲလီၤအသးဒ်န့ၣ်မး တသ့ၣ်နီၣ်လီၤအသးဘၣ်, နကဘၣ်ဟဲလီၤဆိ, ယၤဒီးယဖိမုၣ်ဝါ ယသံကိးတံၤသကိးတဂၤလဲၤဆှၢပှၤလၢကါ, တုၤလၢန့ၣ်ဒီးအဝဲတသ့ၣ်နီၣ်လီၤအသးနီတစဲးဘၣ်. လၢခံ တုၤလီၤလၢတၢ်ဆါဟံၣ် ပှၤလဲၤပာ်လၢတၢ်ဆါဟံၣ်အလီၢ်ထံးထဲ, ပှၤအိၣ်မးအဂၤ 40, 50 ဆေးရုံဝဲန့ၣ်တဘျီတန့ၣ် ယတတုၤပူၤနီတဘျီ, ယတုၤပူၤတဘျီန့ၣ် ဆေးရုံတဂၤ ဆေးရုံအကျါန့ၣ် ဆေးရုံဝဲန့ၣ်မး လီၤသးကညီၤအါအံၤလီၤ, လီၤဖှီၣ်လီၤယာ်အံၤလီၤ. ဘၣ်မနုၤလဲၣ်ဆိုတော့ ယထံၣ်ပှၤကိးတဘျီအိၣ်အဂၤ 50 တဘျီ, လၢခံ အဂၤ 50 နသံကွၢ်လီၤတဂၤန့ၣ် နဘၣ်မနုၤလဲၣ်, အဲဒါ ဆိုင်ကယ်မှောက်လို့, လၢခံတဂၤန့ၣ် ဘာဖြစ်လို့လဲ, ဘာလို့ကျိုးတာလဲ, ဦးနှောက် ဘယ်လို ဒီကိုရောက်လာသလဲ, ကျွန်တော်လက်ကျိုးပြီးတော့ ကျွန်တော်ခေါင်းထိသွားလို့, ကျွန်တော်ဦးထုပ်မဆောင်းလို့ ဆိုင်ကယ်, နသံကွၢ်န့ၣ် ထဲ ဆိုင်ကယ် ဆိုင်ကယ် ယအိၣ်ယပျံၤဖုၣ်တဘျီလီၤ. တၢ်တခါ တၢ်တဘျီညါအံၤ မ့မ့ၢ်ယဖိခွါတဂၤဒီး တၢ်မနုၤ ဆိုင်ကယ်မးတဘၣ် ဘၣ်ဒိလၢ အုပ်ထိန်းရန်ဆောင်ဒီး အဝဲ ကဲလီၤသးနးနးကျံၤကျံၤလီၤ. ယဃ့ဘါထုကဖၣ်လီၤ. ယဃ့ဘါကစၢ်ယွၤဧၢ မၤစၢၤယၤ, ယမၤတၢ်မနုၤမးတသ့ဘၣ်. အဝဲနီၢ်ကစၢ်ဒၣ်ဝဲန့ၣ် ကစၢ်ယွၤမ့ၢ်တမၤစၢၤန့ၣ် တန့ၢ်လၢၤဘၣ်. လၢခံအဝဲ အခိၣ်ဘၣ်ဒိန့ၣ် ကိးလၢအနၣ်ရံၣ် 10 ဘျဲၣ်ဘျဲၣ်မနၤခီ, တုၤလီၤလၢ 2 နၣ်ရံၣ်လၢမး ကသံၣ်သရၣ်ကိး, ကသံၣ်သရၣ်ကိး အသူအလဲရောက်တယ်မး, အဝဲအလဲ ကဘၣ်ကွဲးအခိၣ်လီၤ. ကသံၣ်သရၣ်န့ၣ် ကွဲးအခိၣ်လီၤ. ကွဲးအခိၣ်ဒီး အဝဲတသ့ၣ်နီၣ်လီၤအသးဘၣ် ထဲန့ၣ်အထံး. ဒီးလၢခံ ဖဲန့ၣ်လၢပတၢ်ဘါယွၤကၠိန့ၣ် ကသံၣ်သရၣ်ဖိတဂၤ အဝဲန့ၣ်ကဲလီၤဘၣ်လဲၤလီၤဝဲ တၢ်သိၣ်လိဘၣ် လၢ ဦးနှောက်အာရုံကြောဒီး ထံၣ်ဝဲယၤဒီး အန့ၣ် နဟဲမၤမနုၤလဲၣ်. အိ ယဖိခွါအခိၣ်ဘၣ်ဒိဒ်န့ၣ် မ့ၢ်ဧါ ယကဟဲကွၢ်စ့ၢ်. အဝဲဟဲကွၢ်န့ၢ်ဝဲ အဝဲအိၣ်ဒၣ်ကသံၣ်သရၣ်ဖိလီၤ. ဘၣ်ဆၣ်သနာ်က့ အဝဲဟဲကွၢ်ဒီး အဝဲကျဲၤဝဲဒ်လဲၣ်ဒ်တဲတဘၣ်. ပလဲၤတုၤလၢအခန်းဖိတခါန့ၣ် ပှၤပာ်ပှၤ ယဖိခွါ အသံၣ်သကိးအိၣ်ဒံးသၢဂၤဒံး, သၢဂၤန့ၣ် အန့ၣ်သၢဂၤန့ၣ် ကတိၤတၢ် ဆူၣ်ဆူၣ်ပူၤပူၤ ကတိၤတၢ် လၢခံ ယကွၢ်ဒီး မိသားစုဒီး ဟဲအိၣ်လၢကတဲာ်ဖီလာ် ဒါလီၤချီမံသကိးတဂၤ, ဖဲယတဲအီၤ ဟဲသုတၢ်တခါန့ၣ် သုဟဲအိၣ်ဖဲအံၤဧါ, သုဟံၣ်အိၣ်ဖဲလဲၣ်. ပအိၣ်ပဟံၣ်န့ၣ်ဖးယံာ်လီၤဒီး ပအိၣ်လၢအိမ်မဲဒီး အတဂၤန့ၣ် ပအိၣ်လၢ မ့ၢ်မ့ၢ်အမနုၤအတဲဝဲတၢ်လီၢ်လၢဖးယံာ်လီၤ. ယတဲသုဟဲန့ၣ် သုကဘၣ် သုသး သုတၢ်မနုၤယီၤဂာ်အဃိလဲၣ်. ပဝဲန့ၣ် ဦးနှောက်ထဲမှာ အကျိတ်ရှိလို့ဒီး ပဘၣ်ဟဲခွဲဘၣ် အတဂၤအီၤ ဘၣ်မနုၤဟိ ဘၣ်မနုၤဟိ အတဂၤတမျိုး ဒီးသုဟဲန့ၣ်ယံာ်ယါ သုဟဲအိၣ်ဒၣ်တသီခံသီ တမ့ၢ်အိၣ်ဒၣ် ပဟဲအိၣ် 2 လါ 3 လါလံ အိၣ်အိၣ် 2 လါ 3 လါ သုကလဲၤတတုၤဒံး ပကလဲၤတတုၤဒံးဟိ ပခိးလီၤဒီး ပခိးလီၤ ပဟဲလၢပမိသားစု မိသားစု လိုက်ဖိသၣ်လၢပာ်စံးစံး တၢ်သထူးသထီလဲၣ်ဒ်န့ၣ် အိ ယထံၣ်ပှဲၤဒီးပဘၣ် ကစၢ်ယွၤအဘျုးအဖှိၣ်လီၤ ပဟဲန့ၣ်ပ အဝဲသ့ၣ်အဘၣ်ဟဲလၢမိသားစုဘၣ်ဟဲအိၣ် လၢခံယမၤတဘၣ်လၢခံ ယဖိခွါတတီၤဖိ အဝဲသ့ၣ်နီၣ်လီၤအသး, ယဃ့ဘါထုကဖၣ်လၢတၢ်သူၣ်စူၤသးစူၤဒီး သ့ၣ်နီၣ်လီၤအသး, ဟ့ ကစၢ်ယွၤအဘျုးအဖှိၣ်လီၤလၢတဲ, သ့ၣ်နီၣ်လီၤအသးဒီး အဝဲပှၤ အချိန်တန်လၢအဝဲကဘၣ်ဖြုတ်လီၤအီၤ ဆၢယိၤ 5 သီန့ၣ်ဘၣ်ဒီး အခိၣ်အီၤန့ၣ်ပှၤမၤတခါ ပာ်ဒီးအသွံၣ်လၢလီၢ်လၢပလီညါ လၢ 5 သီတသီလၢပတုၤလီၤ ကသံၣ်သရၣ်ဖးဒိၣ်န့ၣ် မ့ၢ်ကသံၣ်သရၣ်ဖိလၢအသ့ၣ်ညါယၤတဂၤ မ့ၢ်တဲပာ်အဃိ အတဲ ဟဲကွၢ်ဝဲ, ဟဲကွၢ်ဝဲတဲ, မကြိုက်ဘူးတဲ့ ဒီခွဲထားတဲ့နေရာတဲ့, အညါအူန့ၣ် အခိၣ်ညါန့ၣ် သွေးခဲသေးတယ်တဲ့, လဲၤဒိကွၢ်ဝဲဓာတ်မှန်နီၤ တဲဝဲ, အဃိန့ၣ် နကဘၣ်ကွဲးက့ၤအသီတခါတဲ့, အကွဲးသးက လၢတနွံအတီၢ်ပူၤန့ၣ် အဝဲဘၣ်ကွဲးပစၢ် ဘၣ်ကွဲးဝဲခံခါ, သနာ်က့န့ၣ် အဝဲ ကစၢ်ယွၤအဘျုးအဖှိၣ်လီၤမး ကစၢ်ယွၤတကိးက့ၤအီၤ, ထံၣ်ပှၤသနာ်က့န့ၣ် သ့ၣ်ညါယၤအမိၢ်ဒုးသ့ၣ်ညါ အပၢ်သ့ၣ်ညါ, မ့မ့ၢ်အဖါတံၢ်အီၤကိးဝဲဒၣ်လၢအဖု, အမုၢ်ဂၤကဒီးကိးဝဲဒၣ်မမ ဒ်န့ၣ်စ့ၢ်မ့ၢ်မး, အကတိၤတၢ်န့ၣ် ပုံတကျလၢၤမး ဒ်န့ၣ်စ့ၢ်မ့ၢ်, ယတဲအီၤ ကစၢ်ယွၤအဘျုးအဖှိၣ်, ကစၢ်ယွၤတကိးက့ၤအီၤ အိၣ်မူဒံး, တၢ်ဘျုးတၢ်ဖှိၣ်လီၤ အဝဲဒ်လဲၣ်ဒ်လဲၣ်သနာ်က့မး တုၤခဲအံၤဒုး အဝဲဘၣ်အိၣ်ဒံးကသံၣ်ဖီၣ်ဒံး ကတိၤတၢ်အါကံလီၤ ပှၤတဂၤလၢအကတိၤတၢ်တကဲတၢ်မး မ့ၢ်ထံၣ် နှုတ်ဆက် မိတ်သဟာယ ဂ့ၤပသ့ၣ်ညါ အတၢ်န့ၣ်လဲလီၤအသးမး အခိၣ်နူာ်န့ၣ် လဲလီၤအသး ဒ်န့ၣ်လီၤ. ယတၢ်ဘါယွၤကၠိန့ၣ် ပပိာ်မုၣ်ကရၢအဖှဲးလီၤ. အဝဲသးစၢ်န့ၣ်ယၤ မုၢ်ဂၤဝဲန့ၣ်တၢ်ဒီး အဝဲတဲ အဝဲအဝၤလဲၣ် တနံၤတၢ်ဒီး လီၤဃံၤလၢ ရေချိုးခန်း စ့ၢ်ကီးလီၤ အဝဲ ရေချိုးခန်း လၢခံတသီလဲၤတီၢ်လီၤဆေးရုံ အင်းစိန်ဆေးရုံ လၢစီၤ အင်းစိန်ဆေးရုံဒီး အင်းစိန်ဆေးရုံတဲ ကျွန်တော်တို့ လုပ်လို့မရဘူးတဲ့ ဂွဲၤကဘီပိုတဲ့ ဂွဲၤကဘီ Doctor Simon သးအဆေးရုံ ဘူးဘူးဘိလီၤ. လၢအင်းစိန်ဆေး လဲၤရှဲဝဲ, လဲၤရှဲဝဲဖဲန့ၣ်ဒီး အိၣ်လၢ 11 သီကဒီး အဝဲအဝၤစူးကွံာ်အသး, စူးကွံာ်အသးတဝီ, အဝဲအသးတမုာ် ပှဲၤလၢပသးတမုာ်စ့ၢ်ကီး, အဝဲအတၢ် အဝၤအခိၣ်ဘၣ်ဒိန့ၣ် ဒ်ယဖိခွါဒ်သိးသိးလီၤ ပုံစံလၢတုၤ အကဲလီၤအသးလၢဒ်သိးသိးလီၤ, အသးပ့ၤနီၣ်လီၤသးလၢဒ်သိးသိးလီၤ, ဘၣ်ဆၣ်သနာ်က့ ကစၢ်ယွၤပာ်မူပာ်ယဖိခွါတုၤခဲအံၤခဲန့ၣ်ထံး, မ့မ့ၢ်အဝဲအဝၤကဒီး ကစၢ်ယွၤကိးက့ၤအီၤလၢဖဲန့ၣ်က့ၤ, ဒီးအဝဲမ့ၢ်ထံၣ်ယၤတဘျီလၢ်လၢ်န့ၣ်မ့ၢ် အသးတမုာ်ဧိၤ တဘျီကအိၣ်လၢမဲာ်ထူမဲာ်နိ, ယဘၣ်ဟ့ၣ်ဂံၢ်ဟ့ၣ်ဘါအီၤ, အမါဧၢဒီး နၤနမ့ၢ်ဒီး ကစၢ်ယွၤအဲၣ်နၤဒီးတဲယၤ, နဃ့ဘါထုကဖၣ်အီၤဒီး နဖိခွါန့ၣ်တတုၤဆူတၢ်ဟးဂီၤဘၣ်ဒီး, ယဲကဒီးမ့ၢ်ဒီး ကစၢ်ယွၤတကနၣ်ယကလုၢ်ဘၣ်ဒီး ကစၢ်ယွၤတသးကညီၤယၤဘၣ်, ယတဲတမ့ၢ်ဘၣ်လၢ ပဝဲကိးဂၤဒဲးန့ၣ် ပဘၣ်လဲၤကျဲဝဲသပှၢ်တၢၢ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဲၣ်နဝၤအါန့ၢ်ဒံးနၤအဃိန့ၣ် ကိးက့ၤဝဲလၢယဘၣ်ဟ့ၣ်ဂံၢ်ဟ့ၣ်ဘါဒီး တုၤခဲန့ၣ်ထံး အဝဲမ့ၢ်ထံၣ်အသိး အဝဲတဲဖျါထီၣ်အတၢ် သူတို့ခံစားချက်မ့ၢ် အသးညါကဲလီၤအသးန့ၣ် လၢကစၢ်ယွၤ, ယဲယစံးဘျုးကစၢ်ယွၤဒိၣ်မး, ဘၣ်မနုၤလဲၣ်ဆိုတော့ အဝဲပာ်မူယဖိခွါတုၤခဲအံၤခဲန့ၣ်ထံး, အဝဲကတိၤတၢ်အါလၢကလဲၤ ထဲလဲၣ်ထဲလဲၣ်သနာ်က့ မၤတၢ်တန့ၢ်သနာ်က့န့ၣ် မ့ၢ်လၢကစၢ်ယွၤအဘျုးအဖှိၣ်အိၣ်မူဒံး ကစၢ်ယွၤဒိကနၣ်တၢ်ထုကဖၣ်န့ၣ်လီၤ. တၢ်ဃိဆၢကတီၢ်လၢအပူၤကွံာ်တဖၣ်န့ၣ် ပပှ့ၤက့ၤလၢစ့တန့ၢ်ဘၣ် လၢတိၤလၢတန့ၢ်ဘၣ်, မ့ၢ်လၢကစၢ်ယွၤအဘျုးအဖှိၣ်အဃိ ပခီဖျိဘၣ် တနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီ, ဒီးကစၢ်ယွၤ အိၣ်ဒီးပှၤ ဆိၣ်ဂ့ၤပှၤ လၢတၢ်ကီတၢ်ခဲ တၢ်ပှ့ၤကလံၤဒိၣ်, တၢ်ပမ့ၢ်လဲၤဆူစ့စိၤ လဲၤစီၤတိၤ စ့တကလးစိၤ တၢ်မနုၤမးတန့ၢ်, ဖမါကဖိမုၣ်တဲသးလဲၤစီၤတိၤ သၢကလးန့ၢ်ဒၣ် ဆီညၣ်ဖိတစဲး တၢ်ဒိးတၢ်လၣ်ဖိတစဲး တၢ်သူတၢ်သၣ်ဖိ ဖံကဒံဖိ, ယတဲအိၣ် ကစၢ်ယွၤဒုးအီၣ်ဒုးအီပှၤထဲန့ၣ်ဘၣ်လီၤ, ယတဲ တၢ်ဆိၣ်ဂ့ၤလီၤ, ယတဲ တဘၣ်ကအုကစွါဒ့လိၤ ဘါတၢ်ဆူၣ်ဆူၣ် ယဘၣ်ဟ့ၣ်ဂံၢ်ဟ့ၣ်ဘါအီၤ ဒ်ကစၢ်ယွၤတဲဘၣ်စီၤမိၤၡ့အသိး, ကစၢ်ယွၤတဲဘၣ်စ့ၢ်ကီးပှၤစ့ၢ်ကီး, တဘၣ်ကအုကစွါတဂ့ၤ, တဘၣ်ပာ်ဒ့ၣ်ပာ်ကမၣ်တဂ့ၤ, တဘၣ်သူၣ်အုးသးအုးတဂ့ၤ, မ့မ့ၢ်တခီ လဲၤဆူညါလၢတၢ်အိၣ်မူအသီ, တၢ်အဃိန့ၣ် ပကလဲၤတၢ်လၢ ယွၤအဂံၢ်အဘါ, အိၣ်ဒီးတၢ်စူၢ်တၢ်နာ် တၢ်ဒိကနၣ် ဒီးတၢ်ဟ့ၣ်လီၤသကိးပသး လၢတၢ်လၢ်အိၣ်ဒီးပှၤ ဖဲပမၤသ့သရွေ့ လၢယွၤအစုပူၤ လၢတၢ်ထုကဖၣ်အါအါန့ၣ်တက့ၢ်. မ်ပကအိၣ်ဒီးတၢ်မၤနၢၤသပှၢ်ကတၢၢ်, ဒီးမ်ကစၢ်ယွၤကဆိၣ်ဂ့ၤပှၤကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. ယွၤကဆိၣ်ဂ့ၤပှၤကိးဒံကိးနီၢ်ဒဲး ဒီးအကလုၢ်ကထါန့ၣ်တက့ၢ်. တၢ်ဘျုး ပစံးဘျုးဘၣ်ပဖံဖံလၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ်လီၤ. အခဲအံၤပကလဲၤဆူတၢ်ထၢဖှိၣ်ဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်ဆၢကတီၢ်အခါန့ၣ် ပုၢ်ဒ့မုၣ်အဲၣ်သးဆၢ သူၣ်ဝံၣ်သးဆၢတၢ်န့ၣ်လီၤ. ဆိဒီးပကလုၢ်ထီၣ်ဆိတၢ်မၤဘူၣ်န့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. နဟ့ၣ်ပှၤတၢ်အကျါ ပဟ့ၣ်ဆၢက့ၤနၤဒုးတလၢတပှဲၤဘၣ်. ဘၣ်ဆၣ်သနာ်က့ကစၢ်ဧၢ, ဝံသးစူၤတူၢ်လိာ်ဘၣ်ပတၢ်ဟ့ၣ်န့ၣ်တက့ၢ်. ဒ်သိးပှၤလၢဟ့ၣ်မၤဘူၣ်မၤတီၢ်တၢ်ကိးဒံကိးနီၢ်ဂၤဒဲး, ပဒီပုၢ်ဝဲၢ်တနီၤ ဒုးကအိၣ်လၢထံဂၤကီၢ်ဂၤမ့ၢ်ဂ့ၤ, ဒီးထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ကစၢ်ဧၢ ဆိၣ်ဂ့ၤဘၣ်အီၤ, ဒီးပဒီပုၢ်ဝဲၢ်လၢအိၣ်လၢသရိာ်စိမိၤပူၤကိးဒံကိးနီၢ်ဂၤမၤစၢၤဘၣ်န့ၣ်တက့ၢ်. ဒ်သိးပှၤလၢဟ့ၣ်မၤဘူၣ်မၤတီၢ်တၢ်လၢသံၣ်ဧိၤဖီဧိၤမ့ၢ်ဂ့ၤ, ဒီးတၢ်ဆံဆဲၣ်ပူတပူမ့ၢ်ဂ့ၤ, ဒီးတၢ်သးဆိသ့ၣ်တဖၣ်မ့ၢ်ဂ့ၤ, ဒီးဟုသးတစှီၤမ့ၢ်ဂ့ၤ, ပၢ်ဧၢ ဆိၣ်ဂ့ၤဘၣ်အဝဲသ့ၣ်တဖၣ်အတၢ်ဟ့ၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ပတၢ်မၤဘူၣ်အံၤ ပအးလီၤသးလၢကစၢ်အစုပူၤလီၤ. ဝံသးစူၤတူၢ်လိာ်ဘၣ်န့ၣ်တက့ၢ်. လၢယ့ၣ်ၡူးခရံာ်မံၤပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ထီဘိ စံးဘျုးအလီၢ်အိၣ်, ကူစကထီၣ်ဖဲ ယဆိကမိၣ် အိၣ်ထဲယွၤအဘျုးအဖှိၣ်, ဆၢကတီၢ်ဒ်လဲၣ်, တၢ်အိၣ်သးဒ်လဲၣ်, ပှၤကတဲဒ်လဲၣ်, ကမၤဒ်လဲၣ်, ယွၤအစုအိၣ်လၢယလိၤ, ယွၤဆှၢခီဖျိ လံာ်မုၢ်ဆါမုၢ်နၤ, ဒ်ထံထီၣ်ထံလီၤ, လၢအဆၢကတီၢ် ယွၤတၢ်ဆိၣ်ဂ့ၤ လၢယဂီၢ်န့ၣ်အိၣ်ဖျါထီၣ်, ယတဘၣ်ယိၣ်ဘၣ်, ယသးတလီၤဘှါ, ယွၤယကစၢ်မ့ၢ် ယဂံၢ်ယဘါ, ကဆှၢယၤလၢကျဲဒီဘိ, ယမ့ၢ်အဖိ စံးဘျုးဝံၤ စံးဘျုးက့ၤ, သးဝံၣ်ဝံၤ သးဝံၣ်က့ၤ, ယွၤမၤတၢ်အဒိ ယသးခုလၢအဃိ, ယစံးပတြၢၤအမံၤစီဆှံ, အိၣ်ဖဲလဲၣ်ယစံးဘျုး, လဲၤဖဲလဲၣ်ယစံးဘျုး, ခဲအံၤယစံးဘျုး အနံၤအလီၢ်ကစံးဘျုး. စံးဘျုးယွၤထီဘိ, စံးဘျုးအလီၢ်အိၣ်, ကဆၢကတီၢ်ဖဲ ယဆိကမိၣ်အိၣ်ထဲယွၤအဘျုးအဖှိၣ်, ဆၢကတီၢ်ဒ်လဲၣ်, တၢ်အိၣ်သးဒ်လဲၣ်, ပှၤကတဲဒ်လဲၣ်, ကမၤဒ်လဲၣ်, ယွၤအစုအိၣ်လၢယလိၤ, ယွၤဆှၢခီဖျိ စံးဘျုးဝံၤ စံးဘျုးက့ၤ, သးဝံၣ်ဝံၤ သးဝံၣ်က့ၤ, ယွၤမၤတၢ်အဒိ ယသးခုလၢအဃိ, ယစံးပတြၢၤအမံၤစီဆှံ, အိၣ်ဖဲလဲၣ်ယစံးဘျုး, လဲၤဖဲလဲၣ်ယစံးဘျုး, ယစံးဘျုးအနံၤအလီၢ်ကစံးဘျုး. စံးဘျုးဝံၤ စံးဘျုးက့ၤ, သးဝံၣ်ဝံၤ သးဝံၣ်က့ၤ, ယွၤမၤတၢ်အဒိ ယသးခုလၢအဃိ, ယစံးပတြၢၤအမံၤစီဆှံ, အိၣ်ဖဲလဲၣ်ယစံးဘျုး, လဲၤဖဲလဲၣ်ယစံးဘျုး, ခဲအံၤယစံးဘျုး အနံၤအလီၢ်ကစံးဘျုး. ခဲအံၤယစံးဘျုး အနံၤအလီၢ်ကစံးဘျုး. ပစံးဘျုးဘၣ် ပုၢ်ဒ့မုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢန့ၣ်လီၤ. ပတၢ်ထုကဖၣ်လၢပှဲၤန့ၣ် ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ်ပဖံသရၣ်မုၣ်နါၡ့မိၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်ဒု ဒီးပသရၣ်ဒိၣ်လၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, ဒီးပသရၣ်မုၣ်စ့ၢ်ကီးလၢတၢ်လဲၤတၢ်က့ၤအပူၤမ့ၢ်ဂ့ၤ, ဒ်သိးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတနံၤညါအံၤစ့ၢ်ကီး ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပှၤလၢဝၤနုာ်တၢ်ထုကဖၣ် တဲာ်နံၣ်ကိးဒံကိးနီၢ်ဂၤဒဲးအဂီၢ်သ့ၣ်တဖၣ်မ့ၢ်ဂ့ၤ, ဒီးခဲမုၢ်ဆ့ၣ်စ့ၢ်ကီး တၢ်မၤလိလံာ်စီဆှံကစၢ်အကလုၢ်ကထါသ့ၣ်တဖၣ်အဂီၢ်န့ၣ်လီၤ. အဆိန့ၣ် ပစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်နးမးလီၤ. ဒီးဒ်သိးပဃ့တ့ၢ်အီၤအသိးဒီးပတၢ်ဘူၣ်တၢ်ဘါ လဲၤသးဂ့ၤဘၣ်အဃိသတးဒီး ပစံးဘျုးဘၣ်ကစၢ်ယွၤ, ဒ်သိးပစံးဘျုးဘၣ်စ့ၢ်ကီး ပဖံသရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, ဒီးဒ်သိးပဖံသရၣ်မုၣ်လၢကဆှၢပှၤတၢ်ထုကဖၣ်လၢပှဲၤမ့ၢ်ဂ့ၤ, ပစံးဘျုးဘၣ်အီၤ, ဒီးန့ၣ်ပစံးဘျုးဆိစ့ၢ်ကီးပသရၣ်ဒိၣ်, သရၣ်ဒိၣ်ခိၣ်ဖးစ့လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးဒ်သိးပပုၢ်ဒ့မုၣ်လၢမၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢမ့ၢ်ပုၢ်ဒ့မုၣ်သ့ၣ်တဖၣ် လၢဒိးန့ၢ်ပှၤတၢ်ဂီၤ ဒီးဖီၣ်န့ၢ်ပှၤစဲးမ့ၢ်ဂ့ၤ, ဒီးပဖိမုၣ်လၢဒဲန့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. အဒိၣ်အါဒု စံးဘျုးဘၣ်ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး, သု သုးဘူးသုးအစု သရိာ်စိမိၤပူၤအဃိသတးဒီး ပစံးဘျုးဘၣ်သု ဒ်န့ၣ်အသိးပဒီပုၢ်ဝဲၢ်သ့ၣ်တဖၣ် လၢတနီၤနီၤကဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်ကိးပူၤဒဲးနာ်က့ ပစံးဘျုးဘၣ်အဝဲသ့ၣ်တဖၣ်န့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီး ဖံသရၣ်မုၣ်ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အီၤဒီး ပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ပဃ့ဘါထုကဖၣ်, လၢအဝဲပှဲၤဝဲဒီးတၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, ပသးခုဒီးစံးဘျုးက့ၤကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. နဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ် လၢပကဘၣ်အိၣ်မူဒီးလဲၤခီဖျိအီၤ တနံၤဘၣ်တနံၤ တသီဘၣ်တသီ, ဒီးခဲအံၤပတုၤလီၤလၢ 2025 လါအဆိကတၢၢ်တလါလၢအသီ 22 သီအပူၤလံန့ၣ်လီၤ. ဒီးတဟါနၣ်ရံၣ်အံၤ ပဟဲဒီးပာ်ဖှိၣ်ထီၣ်ပသး လၢကစၢ်သးဘိယွၤအတၢ်လုၢ်လီၢ်စီဆှံအပူၤ, ဒ်အမ့ၢ်မုၢ်နွံဖးဖီတၢ်ဘူၣ်တၢ်ဘါအသိးန့ၣ်ဒီး, ပဟဲဒီးဟံးန့ၢ်သကိးကစၢ်ကလုၢ်ကထါ, ဒိကနၣ်ကစၢ်ကလုၢ်ကထါ, ဒီးပသးခုစံးဘျုးကစၢ်အဘျုးအဖှိၣ်ဒိၣ်နီၢ်မး လၢနကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, ဒီးပဘူၣ်ဘၣ်ဘါဘၣ်ယွၤဂ့ၤဂ့ၤဘၣ်ဘၣ်, တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤဒီကတီၢ်ညါ လဲၤအသးလၢအဂ့ၢ်အဝီဘျ့ဘျ့ဆှီဘၣ်လီၤဘၣ်စး, ဒီးပဘူၣ်သကိးဘါသကိးဘၣ်ယွၤလၢတၢ်သဘျ့အပူၤ, ဒီးပသးခုစံးဘျုးကစၢ်အဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, တနံၤညါအံၤ ပဆၢဂ့ၤဆၢဝါက့ၤ ပဖိမုၣ်ဖိခွါ လၢချုးန့ၢ်နူၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဃုာ်ဒီးပှၤလၢအိၣ်ဖျဲၣ်လၢလါတလါညါအံၤ ပကိးဒံနီၢ်ဂၤဒဲး, လၢအဖိသၣ်မ့ၢ်ဂ့ၤ သးပှၢ်သးစၢ်ခဲလၢာ် တဂၤဘၣ်တဂၤ လၢအလီၢ်အကျဲသနၢၣ်ဒၣ်ဝဲ, ကစၢ်ဆိၣ်ဂ့ၤတ့ၢ်လံအီၤ ဒီးခီဖျိဘၣ်ဝဲ, ဒီးချုးန့ၢ်နူၢ်အိၣ်ဖျဲၣ်ဆၢက့ၤအသိးန့ၣ် ကစၢ်ကအိၣ်ဒီးဆူညါလၢအသးသမူတၢ်လဲၤကျဲစ့ၢ်ကီး, ဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤ, ဒီးကချုးန့ၢ်ကဒီးနူၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ ကသ့န့ၢ်ဆိၣ်ဂ့ၤဒီးမၤစၢၤက့ၤအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်ယွၤဧၢ, ကတီၢ်နၣ်ရံၣ်အံၤ လၢပတၢ်ဟဲဘူၣ်ထီၣ်ဘါထီၣ်နၤအံၤ ပနၢ်ဟူဘၣ်ကစၢ်ကလုၢ်ကထါ ခီဖျိလၢပသရၣ်မုၣ်အနီၢ်ကစၢ်ဒၣ်ဝဲ ဟ့ၣ်ခီဟ့ၣ်နီၤပှၤန့ၣ်လီၤ. ဒီးပဒိကနၣ်အီၤ, ဒီးကဲထီၣ်စ့ၢ်ကီးသးအဂံၢ်ဘါလၢပဂီၢ်, မ့ၢ်ကစၢ်ကလုၢ်ကထါ လၢထူၣ်စုနဲၣ်ကျဲပှၤ ဒုးသ့ၣ်နီၣ်ထီၣ်ပှၤ လၢပကဘၣ်အိၣ်မူလဲၤခီဖျိအီၤလၢသးသမူအတၢ်လဲၤကျဲဆူညါ, ဒီးပကပျဲကစၢ်သးဘိယွၤလဲၤတၢ်ဒီးပှၤ, ကစၢ်သးဘိယွၤဒီးပၢဒီးပၢပှၤ, အိၣ်ဒီးပှၤ, ထူၣ်စုနဲၣ်ကျဲပှၤ, ဒီးပကဒိၣ်ထီၣ်ယိာ်ထီၣ်လၢတၢ်စူၢ်တၢ်နာ်ကစၢ်အပူၤ, ဒီးပကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤ, ဒီးပကအိၣ်ဘူးဒီးကစၢ်, ရ့ဒီးကစၢ်, သန့ၤသးလၢကစၢ်သးဘိယွၤ, ဒီးပကဒိၣ်ထီၣ်အါထီၣ်စ့ၢ်ကီး လၢတၢ်ထုကဖၣ် တၢ်ပာ်ဒိၣ်ပာ်ကဲကစၢ်သးဘိယွၤ, ဒီးပကကျဲးစၢးအိၣ်မူဒ်တၢ်ဘၣ်ကစၢ်သးဘိယွၤအသိး, ဒီးကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤဆိၣ်ဝါ, ပကခီဖျိဘၣ်ကဒီးမုၢ်နံၤအသီသ့ၣ်တဖၣ် ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်စံးဘျုးစံးထီၣ်ပတြၢၤမၤလၤကပီၤက့ၤနၤ ကသ့န့ၢ်ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤစ့ၢ်ကီးသရၣ်မုၣ် လၢအနီၢ်ကစၢ်ဒၣ်ဝဲလီၤ. ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါအံၤန့ၣ် ကမူလၢပပူၤ, ဒီးကစၢ်သးဘိယွၤကဆိၣ်ဂ့ၤစ့ၢ်ကီးသရၣ်မုၣ်အံၤလီၤ. အဝဲအိၣ်လၢမိၢ်တူၢ်ပှၢ်တီၤအကတီၢ်လံ, သးအနံၣ်အလါသ့ၣ်တဖၣ်စ့ၢ်ကီးအါထီၣ်ဝဲလံ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တဘျီတဘျီဒီးဘၣ်ကွၢ်ဆၢၣ်မဲာ်စ့ၢ်ကီး နီၢ်ခိအတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်စ့ၢ်ကီးဝဲန့ၣ်လီၤ. ကစၢ်ကဟ့ၣ်အီၤသးဂံၢ်ဘါသးတၢ်ဃူတၢ်ဖိး, ကစၢ်ကမၤဘျါစ့ၢ်ကီးတၢ်ဆူးတၢ်ဆါ လၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်ခဲလၢာ်ခဲဆ့, ဒီးကမၤဘၣ်ဒ်နတၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအအိၣ်ဒီးအသိး, မၤ ဟ့ၣ်လီၤအသး မၤဝဲအဂ့ၤကတၢၢ်ဒီးကမၤဘၣ်ဒံးဆူညါ ဆိၣ်ဂ့ၤက့ၤသရၣ်မုၣ်နီၢ်ကစၢ်ဒၣ်ဝဲန့ၣ်တက့ၢ်. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီးအတံၤလီၤ. အဝဲက့ၤအိၣ်လၢဖိလံၤသ့ၣ်တဖၣ်လၢဝ့ၢ်တကူၣ် ကစၢ်ကအိၣ်ဒီးအီၤဆိၣ်ဂ့ၤဟ့ၣ်အီၤတၢ်ဂံၢ်တၢ်ဘါ တၢ်သူၣ်ဖှံသးညီဃုာ်ဒီးဖိလံၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ ပသရၣ်ဒိၣ်နီၢ်ကစၢ်ဒၣ်ဝဲလီၤ လၢတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကစၢ်သးဘိယွၤကအိၣ်ဒီးအီၤဆှၢအီၤလဲၤဃုာ်တၢ်ဒီးအီၤ ယွၤအသးမုၣ်စီဆှံကကတိၤတၢ်ဒီးအီၤ ဒီးအတၢ်စံးတၢ်ကတိၤတၢ်ဟ့ၣ်ခီဟ့ၣ်နီၤခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးပှၤအါဒံအါဂၤကဒိးန့ၢ်ဘၣ်က့ၤသးအဂံၢ်ဘါသးတၢ်ဃူတၢ်ဖိးလၢလၢပှဲၤပှဲၤကသ့ ဆိၣ်ဒီးမၤစၢၤအီၤ, ဒီးဒ်တၢ်လဲၤတၢ်က့ၤန့ၣ် ကစၢ်ဆှၢအီၤလဲၤဘၣ်ဂ့ၤဘၣ်အသိးဒီး ကဟဲက့ၤတုၤဘၣ်စ့ၢ်ကီးဂ့ၤဂ့ၤဘၣ်ကသ့န့ၣ် ဆိၣ်ဒီးမၤစၢၤဘၣ်က့ၤပသရၣ်ဒိၣ် ဒီးပှၤလၢလဲၤသကိးတၢ်ဒီးအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ပသ့ၣ်နီၣ်ထီၣ်ဘၣ်သရၣ်မုၣ် နီၢ်ကစၢ်ဒၣ်ဝဲလီၤ. သးမုၣ်သးမံထူ လၢဘၣ်တၢ်လဲၤလီၤလၢဝ့ၢ်တကူၣ် ဘၣ်လဲၤဒိးပျးဖိခွါဖိထူဖိ လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢတၢ်ဘံၣ်သး တၢ်သ့ၣ်တဖၣ်အံၤစ့ၢ်ကီး ကစၢ်သးဘိယွၤအိၣ်ဒီးအီၤဆှၢအီၤ လၢအတၢ်လဲၤ ဒီးလဲၤတုၤဘၣ်ဂ့ၤဂ့ၤဘၣ်လံအသိး, ဒီးကဒိးပျးဘၣ်အသးလၢကသံၣ်သရၣ် ကသးကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်လၢဟဲခီဖျိလၢကစၢ်သးဘိယွၤ, ဒီးကသံၣ်ကသီလၢကဘၣ်တၢ်ဟ့ၣ်လီၤအီၤ, ဒီးကဘၣ်အိၣ်အီၣ်ဝဲ, ကဘၣ်ဖှူဝဲ, ခဲလၢာ်ခဲဆ့န့ၣ် ကဘၣ်လီၤဖီဒံးဒီး ဖိဆံးဖိတဂၤအံၤ တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ခဲလၢာ်ခဲဆ့, ဒီးတၢ်ဆူးတၢ်ဆါသ့ၣ်တဖၣ်ကဘျါက့ၤဝဲဂ့ၤဂ့ၤဘၣ်ဘၣ်, ကအိၣ်ဆူၣ်အိၣ်ချ့သူၣ်ဖှံသးညီ လိာ်ခိၣ်လိာ်ကွဲဘၣ်ဒံး, ဒီးအဝဲသ့ၣ်လဲၤဘၣ်ဂ့ၤဘၣ်ဒီးကဟဲက့ၤတုၤဘၣ်စ့ၢ်ကီးဝဲ ဂ့ၤဂ့ၤဘၣ်ကသ့န့ၣ် ဆိၣ်ဒီးမၤစၢၤဘၣ်က့ၤ သရၣ်မုၣ် ဒီးပှၤလၢလဲၤသကိးတၢ်အီၤဒီးအီၤဒီးရ့ဒီးဖိမုၣ်ဖိခွါဖိကိးဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ လၢပတၢ်အိၣ်ဖှိၣ်အံၤ နဆိၣ်ဂ့ၤတ့ၢ်လံ ပတၢ်အိၣ်ဖှိၣ်အံၤအသိးန့ၣ် ကစၢ်ကဆိၣ်ဂ့ၤကဒီးဆူညါ မုၢ်နံၤမုၢ်သီလၢကဟဲ ပခိၣ်ပနၢ်သရၣ်ဒိၣ်သမါထီလၢကစၢ်ဟ့ၣ်န့ၢ်ပသးပှၢ်သ့ၣ်တဖၣ်, သရၣ်ဒိၣ်အဲၣ်လီၤလးမ့ၢ်ဂ့ၤ, သရၣ်ဟ့ၣ်သါဒီးဟံၣ်ဖိဃီဖိ ဃုာ်ဒီးတၢ်အိၣ်ဖှိၣ်သူၣ်က့သးပှၢ် သဲးထီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်တီခိၣ်ရိၣ်မဲ ဒီးတၢ်ဖံးသကိးမၤသကိး တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤသ့ၣ်တဖၣ် ဃုာ်ဒီးတၢ်အိၣ်ဖှိၣ်နဲၣ်ရွဲ ပှၤပၢၤစ့ ပှၤမၤသကိးတၢ်ကိးဒံနီၢ်ဂၤဒဲး, ဒီးဖံးသကိးမၤသကိးတ့ၢ်လံအဂ့ၤကတၢၢ်ဒီးကမၤဘၣ်ဒံးဆူညါ, ဒီးပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖံးမၤသကိးလၢတၢ်သးတဖျၢၣ်ဃီ, တၢ်နၢ်ပၢၢ်လိာ်သးအပူၤ, ဒီးတၢ်အိၣ်ဖှိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် ကဒိၣ်ထီၣ်ထီထီၣ်ဝဲလၢသူၣ်လၢသးအပူၤကသ့န့ၣ် မၤစၢၤန့ၣ်တက့ၢ်. တၢ်အိၣ်ဖှိၣ်အိၣ်ဒီးအတၢ်တိာ်ကျဲၤသ့ၣ်တဖၣ်စ့ၢ်ကီးန့ၣ် ကကဲထီၣ်လိၣ်ထီၣ်ဝဲ လၢအဆၢကတီၢ်ဒၣ်ဝဲ သးသရၣ်မုၣ်လၢဟ့ၣ်လီၤအသးသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်အီၤသးဂံၢ်ဘါသးတၢ်ဃူတၢ်ဖိးလၢလၢပှဲၤပှဲၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးပၢ်သးဘိယွၤဧၢ, လၢကၠိကရၢၢ်တဖျၢၣ်အံၤအပူၤ ဒီပုၢ်ဒီဝဲၢ်လၢဟဲအိၣ်ကဒု လၢကၠိကရၢၢ်ပူၤကိးဂၤဒဲး ဃုာ်ဒီးသရၣ်သမါ ပှၤလၢဘၣ်ထွဲသကိးကိးဂၤဒဲးန့ၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဖိဒံဖိသၣ်သ့ၣ်တဖၣ် အါတက့ၢ်မ့ၢ်ဒၣ်ပှၤမၤလိတၢ်ဖိသ့ၣ်တဖၣ်လီၤ. တၢ်ခွဲးတၢ်ယာ်လၢန့ၢ်ဘၣ်ဝဲအသိးန့ၣ် ကဟံးန့ၢ်ဃာ်ဝဲအဂ့ၤကတၢၢ်, ဒီးကမ့ၢ်ဖိသ့ၣ်တဖၣ်လၢဂုာ်ကျဲးစၢးဝဲ စုာ်စုာ် ကအိၣ်ဒီးတၢ်ပာ်ဒိၣ်ယွၤ, ဒီးကစၢ်ကဆိၣ်ဂ့ၤဆိၣ်ဝါ ဃ့ၢ်အီၤခိၣ်နူာ်လၢအဆှံသးလၢအကဆှီ, လၢကကျဲးစၢးဝဲ တုၤမ့ၢ်နံၤကတၢၢ် တၢ်ဒိးစဲးဒီးကစံးဆၢဘၣ်ဝဲစ့ၢ်ကီး ဒီးကဖျိထီၣ်ဘၣ်အဂ့ၢ်ဘၣ်ကသ့န့ၣ် ဆိၣ်ဂ့ၤမၤစၢၤက့ၤဖိပလံၤ လၢအိၣ်လၢကၠိကရၢၢ်ပူၤသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးတၢ်အိၣ်ဖှိၣ်အစုဒုၣ်စုတီၤ လၢအမ့ၢ်ဝဲဒၣ် ပိာ်မုၣ်ကရၢ, ကျဲးစၢးကရၢ, ဒီးအိၣ်ဒီးခးတၢ်သ့ၣ်တဖၣ်န့ၣ်လီၤ. အိၣ်ဒီးအဝဲကျိၤသ့ၣ်တဖၣ်အံၤ, အိၣ်ဒီးအခိၣ်အနၢ်သ့ၣ်တဖၣ်, ပှၤဘၣ်မူဘၣ်ဒါသ့ၣ်တဖၣ်, ပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါနၢ်ပၢၢ်အလၢအပှဲၤ, ဒီးကဖံးမၤဝဲသုးကျဲၤဝဲပှဲၤဒီးတၢ်သူၣ်ခုသးခု ပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့, ဒီးအတၢ်ဖံးတၢ်မၤအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကလဲၤအသးအဂ့ၢ်အဝီ, ဒီးကဒိၣ်ထီၣ်ထီထီၣ်ဝဲ ကိးဒံနီၢ်ဂၤဒဲး လၢတၢ်လီၢ်ကိးပူၤဒဲးကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး တၢ်အိၣ်ဖှိၣ်အံၤအပူၤ မိၢ်ပၢ်ဖံဖု အိၣ်လၢမူတူၢ်ပှၢ်တီၤသ့ၣ်တဖၣ် ကစၢ်ကဟ့ၣ်အီၤသးဂံၢ်ဘါနီၢ်ခိတၢ်ဂံၢ်တၢ်ဘါ တၢ်သူၣ်မံသးမုာ်လၢတၢ်အိၣ်တၢ်ဆိးအပူၤ ဃုာ်ဒီးဟံၣ်ဖိဃီဖိလၢဘၣ်ထွဲဒီးအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်သးဘိယွၤကဆိၣ်ဂ့ၤစ့ၢ်ကီး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢအိၣ်လၢလီၢ်ယံၤလီၢ်ဘူးသ့ၣ်တဖၣ် လၢတၢ်ဖံးတၢ်မၤလၢတၢ်လဲၤတၢ်က့ၤ တနီၤလၢတၢ်မၤလိမၤဒိး အိၣ်စ့ၢ်ကီးဝဲ အါဒံအါဂၤန့ၣ်လီၤ. တနီၤလၢတၢ်ဖံးတၢ်မၤန့ၣ် အိၣ်ဒၣ်တၢ်လုၢ်အီၣ်နီၢ်ခိသးသမူ ဒီးတၢ်ဖံးတၢ်မၤသ့ၣ်တဖၣ်အကျိၤအကျဲအိၣ်အကလုာ်ကလုာ်န့ၣ်လီၤ. ပှၤလၢထူၣ်စုဖဲခုးကွၢ်ကၢသ့ၣ်တဖၣ် ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးကပာ်ဖှိၣ်ဘၣ်ကူးဘၣ်ဝဲပာ်ဖှိၣ်ဘၣ်က့ၤအီၣ်ကူအီပှဲၤ, ဒီးပှၤလၢမၤတၢ်လၢ ပဒိၣ်ပပှၢ်အတၢ်ဖံးတၢ်မၤလၢရူတ့သ့ၣ်တဖၣ်, ဃုာ်ဒီးလၢ NGO, INGO တၢ်ဖံးတၢ်မၤ ကိးမုၢ်နံၤစဲးဖီကဟၣ်ခဲလၢာ်န့ၣ် အတၢ်မၤသ့ၣ်တဖၣ်ကလဲၤအသးအဂ့ၢ်အဝီဘျ့ဘျ့ ဆှီကသ့ဝဲန့ၣ် မၤစၢၤအီၤန့ၣ်တက့ၢ်. ဒီးကစၢ်ဖိမုၣ်ဖိခွါလၢအမ့ၢ်သံၣ်ခိၣ်ဝၣ်ဘိသ့ၣ်တဖၣ် အဝဲသ့ၣ်ဖံးတၢ်မၤတၢ်လၢသံၣ်ခိၣ်ပှၢ်လၢ်ကျါ ဃုာ်ဒီးပှၤမၤသကိးတၢ်ဖိလံၤပျဲၢ်ဘီၣ်ခဲလၢာ် ကဖံးဘၣ်မၤဘၣ်တၢ်ဂ့ၤဂ့ၤဘၣ်ဘၣ် တုၤလၢနံၣ်ကတၢၢ်တစုန့ၣ် ကဒိးန့ၢ်ဘၣ်က့ၤ တၢ်ဖံးတၢ်မၤအဘူးအလဲကျိၣ်စ့သ့ၣ်တဖၣ် လၢလၢပှဲၤပှဲၤဘၣ်လီၢ်ဘၣ်စးကသ့ဝဲန့ၣ် မၤစၢၤအီၤန့ၣ်တက့ၢ်. ဒီးပှၤလၢဖံးတၢ်မၤတၢ်လၢဟးထီၣ်က့ၤလီၤ လၢဆါတၢ်ပှ့ၤတၢ် တနီၤလၢတၢ်နီၢ်သိလ့ၣ်ဒီးဘၣ်လဲၤဘၣ်က့ၤဝဲ, တနီၤန့ၣ်မၤအီၣ်မုၢ်ဆ့ၣ်မုၢ်ဂီၤအတၢ်ဖံးတၢ်မၤ အိၣ်ဝဲအကလုာ်ကလုာ်အမျိုးမျိုးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤအီၤကိးဒ်နီၢ်ဂၤဒဲး လၢတၢ်အိၣ်တၢ်ဆိးလၢတၢ်လဲၤတၢ်က့ၤအပူၤန့ၣ် ကမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်အသးလၢယွၤ, ကပျဲကစၢ်သးဘိယွၤလဲၤဃုာ်တၢ်ဒီးအီၤ, ဒီးကဖံးဘၣ်မၤဘၣ်ဝဲဂ့ၤဂ့ၤဘၣ်, ဒီးကဘၣ်ဘျုးဘၣ်ဖှိၣ်အိၣ်ဆူၣ်အိၣ်ချ့အီၣ်ကူအီပှဲၤတနံၤဘၣ်တနံၤအဂီၢ်လၢလၢပှဲၤပှဲၤကသ့န့ၣ် မၤစၢၤအီၤန့ၣ်တက့ၢ်. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး ကစၢ်ဖိမုၣ်ဖိခွါအါဒံအါဂၤ လဲၤလၢထံဂုၤကီၢ်ဂၤ ရၤလီၤသးလၢဟီၣ်ခိၣ်ဒီတဘ့ၣ်ညါအိၣ်အါဒံအါဂၤလီၤ. တနီၤလၢတၢ်ဖံးတၢ်မၤ, တနီၤလၢတၢ်မၤလိမၤဒိးလီၤ. ဖဲအဝဲသ့ၣ်အိၣ်တၢ်အလီၢ်န့ၣ် ကသုးဘူးအသးလၢကစၢ်ခီၣ်ထံး, ကအိၣ်ဒီးတၢ်ရ့လိာ်မုာ်လိာ်သးဒီးကစၢ်သးဘိယွၤ, ကပာ်ဒိၣ်ယွၤ, ဒီးလၢအတၢ်ဖံးတၢ်မၤအပူၤစ့ၢ်ကီးန့ၣ် ကမ့ၢ်ပှၤသ့ၣ်တဖၣ်လၢဒိးသန့ၤထီၣ်လၢကစၢ်သးဘိယွၤထီဘိ, ဒီးအတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဖံးဘၣ်မၤဘၣ်အီၤဂ့ၤဂ့ၤဘၣ်ဘၣ်, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ကဒိၣ်ထီၣ်ထီထီၣ်ဝဲ, ဒီးကသးခုစံးဘျုးစံးထီၣ်ပတြၢၤကစၢ်အဘျုးဖှိၣ်ကိးဂၤဒဲးကသ့န့ၣ် မၤစၢၤအီၤ, ဒီးကပူၤဖျဲးစ့ၢ်ကီးဒီးတၢ်အၢတၢ်သီတၢ်လံတၢ်ပစီအကလုာ်ကလုာ်မျိုးန့ၣ် ပၢၤဃ့ၢ်ဖိလံၤသူၣ်ဘီၣ်သးစၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ခဲခါဆၢကတီၢ်ခဲအံၤ တၢ်ဆူးတၢ်ဆါသ့ၣ်တဖၣ်အိၣ်အါမးန့ၣ်လီၤ. ကစၢ်သးဘိယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်, ဒီးပမၤစၢၤလိာ်ပသးဒုးတသ့ဘၣ်, လၢတၢ်ဆါဟံၣ်လၢတၢ်ဆါဒၢးအိၣ်လၢဟံၣ်ဃီလီၢ်မံခိၣ်သ့ၣ်တဖၣ်န့ၣ် အိၣ်ဝဲအါဒံအါဂၤလီၤ. ကစၢ်သးဘိယွၤကဆိၣ်ဂ့ၤဆိၣ်ဝါ, ဒီးမၤဘျါက့ၤ ကယဲၢ်မ့ၢ်တၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်, ပှၤလၢဘၣ်ဆူးဘၣ်ဆါကိးဂၤဒဲး ပတကိးထီၣ်ယၢၤထီၣ်အမံၤဘၣ်. ကစၢ်ဧၢ, နထံၣ်နသ့ၣ်ညါအီၤကိးဂၤဒဲးလီၤ. သူၣ်ကညီၤသးကညီၤဘၣ်က့ၤအီၤ, ကတဲာ်ကတီၤန့ၢ်ကသံၣ်ကသီ လၢကဘၣ်အိအီၣ်သူစၢၤဝဲအဂီၢ်, ဒီးကကူစါယါဘျါဘၣ်က့ၤအသး, ဒီးကဘၣ်လီၤဖီဒ့ဒီးကသံၣ်ကသီတၢ် တၢ်ဆူးတၢ်ဆါခဲလၢာ်ကဘျါက့ၤဝဲ, ကအိၣ်ဆူၣ်အိၣ်ချ့ထီၣ်က့ၤ ဒီးကဒိးန့ၢ်က့ၤတၢ်ဂံၢ်တၢ်ဘါ, ဒီးကသးခုစံးဘျုးစံးထီၣ်ပတြၢၤကစၢ်အဘျုးအဖှိၣ်ကိးဂၤဒဲးကသ့န့ၣ် မၤစၢၤဘၣ်အီၤန့ၣ်တက့ၢ်. ဒီးပှၤလၢအကွၢ်ပှၤဆူးပှၤဆါ ကသံၣ်သရၣ်သရၣ်မုၣ်သ့ၣ်တဖၣ်, ဒီးပှၤကွၢ်ပှၤဆူးပှၤဆါ ပှၤမၤသကိးတၢ် ပှၤမၤတၢ်ဖိကိးဂၤဒဲး, ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢအဒိၣ်အထီ, ဒီးလၢတၢ်အံးတၢ်ကွၢ်ပှၤဆူးပှၤဆါအပူၤဒီး ကအိၣ်ဒီးတၢ်အဲၣ်တၢ်ကွံတၢ်ဝံသးစူၤ, ဒီးကစၢ်ကဆိၣ်ဂ့ၤဆိၣ်ဝါအီၤ ဒီးကဘၣ်ဘျုးဘၣ်ဖှိၣ်ခံခီယာ်ခီကသ့, ကဒိးန့ၢ်က့ၤတၢ်သူၣ်မံသးမုာ်လၢလၢပှဲၤပှဲၤ သုမၤစၢၤအီၤန့ၣ်တက့ၢ်. ဒီးကစၢ်သးဘိယွၤဧၢ, တၢ်ဆူးတၢ်ဆါသ့ၣ်တဖၣ်ဒီးဟဲလၢသးလၢကျဲအါဘိအပူၤန့ၣ်လီၤ. လၢသွံၣ်ထံကလံၤကျါမ့ၢ်ဂ့ၤ, လၢတၢ်အီၣ်တၢ်အီထံနိကျါ ခဲလၢာ်န့ၣ် ကစၢ်ကမၤဟါမၢ်ကွံာ်ဘၣ်က့ၤန့ၣ်တက့ၢ်. ဒီးကစၢ်ကဆိၣ်ဂ့ၤစ့ၢ်ကီး ပှၤဖှီၣ်ဖိယာ်ဖိ မုၣ်ကမဲဖိဃဲ, ပှၤဘၣ်အိၣ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဃံတၢ်စ့ၤ တၢ်သးဝံၤလီၤဒိသ့ၣ်တဖၣ်, ကစၢ်ကသူၣ်ကညီၤသးကညီၤ အ့ၣ်လိာ်ကွၢ်လိာ်ကွံ ဘံၣ်ကယာ်ဘၢအီၤ, ဒီးမၤစၢၤအတၢ်လိၣ်တၢ်ကီတၢ်ခဲတမံၤလၢ်လၢ်, လုၢ်အီၣ်လုၢ်အီ ကုကယာ်အီၤကိးဒ်နီၢ်ဂၤဒဲး လၢအတၢ်အိၣ်တၢ်ဆိးအပူၤန့ၣ်တက့ၢ်. ပၢ်ယွၤဧၢ, ပလိၣ်ဘၣ်ကစၢ်တၢ်မၤအစၢၤအဒိၣ်အါ လၢပထံပကီၢ်တဘ့ၣ်အံၤန့ၣ်လီၤ. ပထံပကီၢ်တဘ့ၣ်အံၤ လိၣ်ဘၣ်တၢ်မုာ်တၢ်ခုၣ်, လိၣ်ဘၣ်တၢ်ဃူတၢ်ဖိးလီၤ. ပဃ့လၢကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, ခီဖျိလၢပဝဲသ့ၣ်ကစၢ်ဖိလံၤသ့ၣ်တဖၣ် ပကအိၣ်ဒီးတၢ်ရ့လိာ်မုာ်သးဒီးကစၢ်အါထီၣ်, ဒီးပကဃ့တၢ်သးကညီၤလၢကစၢ်သးဘိယွၤအါထီၣ်, ဒီးကစၢ်ကမၤပူၤဖျဲးပှၤ လၢတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်, ဒီးထံကီၢ်ခိၣ်နၢ်သ့ၣ်တဖၣ်န့ၣ် ကစၢ်သးဘိယွၤကသးမုၢ်စီဆှံကကတိၤတၢ်ဒီးအီၤကိးဒ်နီၢ်ဂၤဒဲး, အါတက့ၢ်မ့ၢ်ဒၣ်လၢ သုးခိၣ်သုးနၢ်သ့ၣ်တဖၣ် သုးမုၢ်သံၣ်ဘိလၢဖီၣ်စုကဝဲၤ ဒီးအိၣ်ဒီးတၢ်ဒုးတၢ်ယၤ အိၣ်ဒီးတၢ်မၤသံမၤဝီ ဆူမဲာ်ကဲမဲာ်သ့ၣ်တဖၣ် ဒီးတၢ်အဲၣ်နၢအဃၣ်ထံဖိကီၢ်ဖိလၢကျဲအါဘိအပူၤန့ၣ်လီၤ. ဒီးကစၢ်သးမုၣ်စီဆှံကကတိၤတၢ်ဒီးအခိၣ်နၢ်သ့ၣ်တဖၣ်အံၤကိးဒ်နီၢ်ဂၤဒဲး, ဃုာ်ဒီးပှၤမၤသကိးတၢ်ခဲလၢာ်လၢထံကီၢ်ဒီတဘ့ၣ်ညါအပူၤ, ဒူသဝီခိၣ်နၢ်သ့ၣ်တဖၣ်, ခူပူၤဝ့ၢ်ပူၤခိၣ်နၢ်သ့ၣ်တဖၣ်, ယွၤအသးမုၣ်စီဆှံကကတိၤတၢ်ဒီးအီၤ, ထိးဘၣ်အသးလဲလိာ်ကွံာ်က့ၤအသူၣ်အသးသ့ၣ်တဖၣ်, ဒီးကထံၣ်လီၤက့ၤအတၢ်ဂံၢ်စၢ်ဘါစၢ်, ဒီးအတၢ်ပာ်သူၣ်ပာ်သးသ့ၣ်တဖၣ်ကလဲလိာ်အသး, တၢ်အဲၣ်တၢ်ကွံ တၢ်မ့ၢ်တၢ်တီ တၢ်ဒိသူၣ်ဒိသးသ့ၣ်တဖၣ်ကအိၣ်ထီၣ်က့ၤလၢအပူၤ, ဒီးကဆိတ့ၢ်ကွံာ်က့ၤတၢ်ဒုးတၢ်ယၤလၢပကီၢ်ပယီၤဒီတဘ့ၣ်ညါအပူၤ, ဒီးထံဖိကီၢ်ဖိလၢဘၣ်ဃ့ၢ်မှံဟးဖျိးဘၣ်သုးလီၢ်သုးကျဲ လၢတၢ်လီၢ်ကိးပူၤဒဲး, လၢခိခိၣ်ဒူသဝီသ့ၣ်တဖၣ် လၢခိခိၣ်ပှၢ်လၢ်ကျါအပူၤမ့ၢ်ဂ့ၤ, လၢခူပူၤဝ့ၢ်ပူၤမ့ၢ်ဂ့ၤန့ၣ် ဘၣ်ဃ့ၢ်မှံဟးဖျိးအိၣ်ဝဲအမးလီၤ. ကစၢ်သးဘိယွၤကတဲာ်ကတီၤတၢ်ဆိၣ်ဂ့ၤ ဒီးဆိတ့ၢ်ကွံာ်က့ၤတၢ်ဒုးတၢ်ယၤသ့ၣ်တဖၣ်, တၢ်ဃူတၢ်ဖိးတၢ်မုာ်တၢ်ခုၣ်ကအိၣ်ထီၣ်က့ၤလၢပထံလီၢ်ကီၢ်ပူၤဒီး ထံဖိကီၢ်ဖိလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် ကက့ၤအိၣ်ဘၣ်ဆိးဘၣ်က့ၤလၢအဒူသဝီဟံၣ်ဃီအလီၢ်အကျဲဒၣ်ဝဲ, ကအိၣ်မုာ်အိၣ်ခုၣ် ဒီးကဖံးအီၣ်မၤအီၣ်ဘၣ်က့ၤ ကိးဒ်နီၢ်ဂၤဒဲးကသ့န့ၣ် မၤစၢၤန့ၣ်တက့ၢ်. ကစၢ်သးဘိယွၤကဆိၣ်ဂ့ၤဆိၣ်ဝါစ့ၢ်ကီး ပခိၣ်ပနၢ်လၢတၢ်သးခုကစီၣ်အပူၤသ့ၣ်တဖၣ်လီၤ. ပကီၢ်ပယီၤဘျၢထံ ခိၣ်အ့ၡၢၣ်ခိၣ်နၢ်သ့ၣ်တဖၣ်, ဒီးခရံာ်ဖိစၢဖှိၣ်ခိၣ်နၢ်သ့ၣ်တဖၣ်ခဲလၢာ် လၢအိၣ်ဒီးဝဲၤကျိၤ, အိၣ်ဒီးခိၣ်နၢ်ပှၤဘၣ်မူဘၣ်ဒါပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ကစၢ်ကဟ့ၣ်ဝဲသ့ၣ်လၢတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ် ဒီးကသုးကျဲၤဖံးမၤဝဲ, ဒီးတၢ်သးခုကစီၣ်အကျိၤအကျဲသ့ၣ်တဖၣ်န့ၣ် ကလဲၤထီၣ်လဲၤထီဝဲဆူညါ, ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ဖိမုၣ်ဖိခွါအါဒံအါဂၤဟ့ၣ်လီၤအသးလၢတၢ်သးခုကစီၣ်အပျီပူၤ, ဒီးကလဲၤတၢ်လၢကစၢ်အဂံၢ်ဘါ, ပာ်စီဆှံသး ဟ့ၣ်လီၤအသး တူၢ်ဆါကီၢ်ဆါအသး, ဒီးအဝဲသ့ၣ်အတၢ်အုၣ်အသး တၢ်စံးကတိၤရၤလီၤကစၢ်ကလုၢ်ကထါခဲလၢာ်န့ၣ် ကမ့ၢ်ဒၣ်ဝဲတၢ်ဘျုးတၢ်ဖှိၣ် ကမ့ၢ်တၢ်ဂံၢ်တၢ်ဘါ လၢပှၤလၢတထံၣ်ဒီးသ့ၣ်ညါက့ၤနၤသ့ၣ်တဖၣ်အဂီၢ်, ဒီးကကဲထီၣ်စ့ၢ်ကီးတၢ်ကပီၤ လၢပှၤလၢအိၣ်လၢတၢ်ခံးကျါသ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်, ဒီးအဝဲသ့ၣ်စ့ၢ်ကီးကသးခုတူၢ်လိာ်ဘၣ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်အသိးကသ့ဝဲန့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤစ့ၢ်ကီး ပဖိပလံၤပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. အဝဲသ့ၣ်ကမ့ၢ်ဒၣ်ဝဲ ဖိလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢတၢ်အိၣ်တၢ်ဆိးအပူၤ, တနီၤလၢတၢ်မၤလိမၤဒိး, တနီၤလၢတၢ်ဖံးတၢ်မၤ, ဒီးမ့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ်, ဒီးကသ့ၣ်ညါကစၢ်သးဘိယွၤလီၤတံၢ်လီၤဆဲး, ကစၢ်သးမုၣ်စီဆှံကပၢၤဒီးပၢၤအီၤကိးဒ်နီၢ်ဂၤဒဲး, ကပူၤဖျဲးဒီးတၢ်အၢတၢ်သီအက့ၢ်အဂီၤကိးမံၤဒဲး, ကနီၤဖးတၢ်ဂ့ၤတၢ်အၢအဆၢတီတီကသ့ဝဲ, ဒီးကအိၣ်မူဝဲအဂ့ၤကတၢၢ်ဒ်တၢ်ဘၣ်ကစၢ်သးဘိယွၤအသးကသ့, ဆိၣ်ဂ့ၤက့ၤဖိပလံၤသူၣ်ဘီၣ်သးစၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးပၢ်ယွၤဧၢ, လၢပထံပကီၢ်တဘ့ၣ်အံၤအပူၤန့ၣ် တီၤကၠိသ့ၣ်တဖၣ်, ခီလ့ၣ်ကၠိလံာ်စီဆှံကၠိသ့ၣ်တဖၣ် အိၣ်သူၣ်လီၤအသးလၢတၢ်လီၢ်အါပူၤလီၤ. ဘၣ်ဆၣ်သနာ်က့ဒီး တမ့ၢ်ဒ်တၢ်လီၢ်ပှဲၤထီၣ်ပှဲၤထီကိးပူၤဒဲးဒံးဘၣ်. လၢတၢ်လီၢ်အါပူၤန့ၣ် အိၣ်လၢတၢ်ကီတၢ်ခဲလၢထံဂ့ၢ်ကီၢ်ဂ့ၢ်အဃိဒီး အဝဲသ့ၣ်ဘၣ်ဆိကတ့ၢ်ကွံာ်က့ၤ တၢ်သိၣ်လိနဲၣ်ယုၤသ့ၣ်တဖၣ်အိၣ်စ့ၢ်ကီးဝဲလၢတၢ်လီၢ်အါပူၤလီၤ. ကစၢ်သးဘိယွၤဧၢ, ဝံသးစူၤဒီးသုးကျဲၤက့ၤန့ၣ်လၢပဖိပလံၤလၢပှၤမၤလိတၢ်ဖိသ့ၣ်တဖၣ်အဂီၢ်, ဒီးပထံပကီၢ်တဘ့ၣ်အံၤဒီးတၢ်မုာ်တၢ်ခုၣ်ကအိၣ်ထီၣ်က့ၤဒီး ကၠိကီၢ်သ့ၣ်တဖၣ် ခီလ့ၣ်ကၠိလံာ်စီဆှံကၠိသ့ၣ်တဖၣ် ကထီၣ်ဘၣ်က့ၤဝဲ ပှဲၤထီၣ်ပှဲၤထီလၢပထံပကီၢ်ဒီတဘ့ၣ်ညါအပူၤကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပဒီပုၢ်ဒီဝဲၢ် ကစၢ်ဖိမုၣ်ဖိခွါ လၢယူာ်ဃီၤဆူတၢ်ဟ့ၣ်လၢပတၢ်အိၣ်ဖှိၣ်အံၤပူၤ အိၣ်ဝဲအါဒံအါဂၤန့ၣ်လီၤ. ကစၢ်သးဘိယွၤထံၣ်သ့ၣ်ညါအီၤကိးဂၤဒဲးန့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်အတၢ်အိၣ်မူတၢ်ဖံးတၢ်မၤ, ဒီးတၢ်တိာ်တၢ်မုၢ်လၢ်ခဲလၢာ်ခဲဆ့န့ၣ် ကဲထီၣ်လိၣ်ထီၣ်လၢထီၣ်ပှဲၤထီၣ်ဝဲ, ဆိၣ်ဂ့ၤဒီးမၤစၢၤအီၤန့ၣ်တက့ၢ်. ဒီးပၢ်သးဘိယွၤဧၢ, ကတီၢ်ရီနၣ်ရံၣ်အံၤ ပဝဲလၢဟဲဒီးဘူၣ်သကိးဘါသကိးယွၤကိးဂၤဒဲးအပူၤန့ၣ် ကစၢ်သးဘိယွၤ ဟ့ၣ်ပှၤသးဂံၢ်ဘါသးတၢ်ဃူတၢ်ဖိး, ခီဖျိလၢပနၢ်ဟူဘၣ်ကစၢ်ကလုၢ်ကထါအံၤဒီးကမူလၢပပူၤ, ဒီးပကကျဲးစၢးအိၣ်မူဒ်တၢ်ဘၣ်ကစၢ်သးဆူညါ, ဒီးကစၢ်ကပၢၤဒီးပၢၤပှၤဆိၣ်ဂ့ၤဆိၣ်ဝါက့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. လၢပတၢ်ဘူၣ်ထီၣ်ဘါထီၣ်ပူၤစ့ၢ်ကီး ကစၢ်ဖိမုၣ်ဖိသ့ၣ်တဖၣ် လၢဟ့ၣ်ထီၣ်အတၢ်လၢ်ဖိသ့ၣ်တဖၣ် ဒ်နဟ့ၣ်န့ၢ်သါအီၤအသိးန့ၣ် အဝဲသ့ၣ်ဒိးသူဝဲ ဟ့ၣ်လီၤအသး တနီၤလၢတၢ်ဖီၣ်စဲးဖီကဟၣ်, တနီၤလၢတၢ်ဒိတၢ်ဂီၤ, တနီၤလၢတၢ်ဒ့ပူၤန့ၣ် ကစၢ်ဧၢ, ဆိၣ်ဂ့ၤအီၤကိးဒ်နီၢ်ဂၤဒဲးတက့ၢ်. ဘၣ်ဘျုးဘၣ်ဖှိၣ်အိၣ်ဆူၣ်အိၣ်ချ့ ပှ ှဲဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးကအိၣ်မူဒီးမၤလၤကပီၤဘၣ်ဒ်ကစၢ်သးဘိယွၤလၢအတၢ်အိၣ်မူဆူညါ ဆိၣ်ဂ့ၤဆိၣ်ဝါအီၤကိးဂၤဒဲးန့ၣ်တက့ၢ်. ဒီးပသရၣ်ဒိၣ်နီၢ်ကစၢ်ဒၣ်လၢကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီး, ဖဲပလိၣ်ဘၣ်အီၤတဘျီလၢ်လၢ်န့ၣ် ပကွဲမုာ်အီၤ, ဒီးပကိးအီၤဒီးအဝဲဒီးဟဲမၤစၢၤပှၤ ဟ့ၣ်လီၤအသး ဒီးကစၢ်ကဆိၣ်ဂ့ၤဆိၣ်ဝါက့ၤ သရၣ်ဒိၣ်နီၢ်ကစၢ်ဒၣ်ဝဲ, ဟ့ၣ်အီၤသးဂံၢ်ဘါ, သးတၢ်ဃူတၢ်ဖိး, နီၢ်ခိတၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကမၤဘၣ်ဒ်နတၢ်ဖံးတၢ်မၤလၢအလီၢ်ကျဲသနၢၣ်ဒၣ်ဝဲန့ၣ် ဆိၣ်ဂ့ၤအီၤ, ဃုာ်ဒီးဟံၣ်ဖိဃီဖိဖိလံၤသ့ၣ်တဖၣ် လၢလီၢ်ယံၤလီၢ်ဘူးကိးဂၤဒဲးလၢတၢ်အိၣ်တၢ်ဆိးလၢတၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤခဲလၢာ်န့ၣ် ကဘၣ်ဘျုးဘၣ်ဖှိၣ်, ကဘၣ်ဆိၣ်ဂ့ၤဆိၣ်ဝါကဒိၣ်ထီၣ်ထီထီၣ်ဝဲ, ဆိၣ်ဒီးမၤစၢၤအီၤန့ၣ်တက့ၢ်. ဖိမုၣ်လၢပၢၤလီၢ်ဆ့ၣ်နီၤစ့ၢ်ကီး, အဝဲမ့ၢ်ပှၤလၢဟ့ၣ်လီၤအသး, ဒိးသူအသး, ဒီးအိၣ်စ့ၢ်ကီးဒီးအတၢ်မၤလိမၤဒိးလၢထံကလုာ်ယွၤကထါအပူၤန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဒီးမၤလိမၤဒိးဘၣ်တ့ၢ်လံဝဲဂ့ၤဂ့ၤဘၣ်ဒီး ကမၤဘၣ်ဒ်ဆူညါ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးအဝဲသ့ၣ်ဟံၣ်ဖိဃီဖိခဲလၢာ်, ဒီးဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤကဒိၣ်ထီၣ်ထီထီၣ်လၢတၢ်အိၣ်မူန့ၣ် ဆိၣ်ဂ့ၤဒီးမၤစၢၤအီၤန့ၣ်တက့ၢ်. ဒီးပၢ်ယွၤဧၢ, ပဝဲလၢဟဲဘူၣ်ထီၣ်ဘါထီၣ်နၤသ့ၣ်တဖၣ် ကိးဒ်နီၢ်ဂၤဒဲး ပကအိၣ်စ့ၢ်ကီးဒီးပတၢ်တိာ်သ့ၣ်တဖၣ် ပတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ကစၢ်ထံၣ်သ့ၣ်ညါပတၢ်တိာ်ပတၢ်လိၣ်သ့ၣ်တဖၣ်န့ၣ်လီၤ. ကစၢ်သးဘိယွၤကမၤလၢပှဲၤန့ၢ်ဘၣ်စ့ၢ်ကီးပဝဲသ့ၣ်ကိးဒ်နီၢ်ဂၤဒဲး ပတၢ်တိာ်ပတၢ်လိၣ်ပတၢ်မုၢ်လၢ်ခဲလၢာ်ခဲဆ့, ဒီးပျၢ်ကွံာ်ပတၢ်သူတၢ်ကမၣ်တၢ်ဒဲးတူၢ်ဒဲးဘးသ့ၣ်တဖၣ်, ဒိကနၣ်ပတၢ်ဃ့ထုကဖၣ်အံၤ ဒီးမၤလၢပှဲၤဒ်တၢ်ဘၣ်ကစၢ်အသး ခီဖျိဖိခွါယ့ၣ်ၡူးခရံာ်အမံၤပူၤန့ၣ်တက့ၢ်. အိၣ်လၢမူခိၣ်ပပၢ်သးဘိယွၤဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၢ်ပဃ့ကညး, ဒီးမၤမုာ်ပသး. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, အတၢ်ပၢတၢ်ဆှၢ, အတၢ်အံးတၢ်ကွၢ်, ကလီၤဘၣ်လၢပသရၣ်ဒိၣ်လၢအတၢ်လဲၤတၢ်က့ၤတၢ်ဖံးတၢ်မၤ, ဃုာ်ဒီးပှၤလၢအမၤသကိးတၢ်လၢတၢ်အိၣ်ဖှိၣ်ပူၤကိးနီၢ်ဂၤဒဲးအလိၤ, ဃုာ်ဒီးလၢကစၢ်တၢ်ဆိၣ်ဂ့ၤလၢမုၢ်သၢနံၤ, တၢ်ဘူၣ်တၢ်ဘါ, ကစၢ်အိၣ်ဒီးပှၤ, ဒီးကစၢ်ဟ့ၣ်ပှၤကစၢ်ကလုၢ်ကထါ, ဃုာ်ဒီးတၢ်ထုကဖၣ်အလၢပှဲၤလၢကစၢ်ခီၣ်ထံးမဲာ်ညါ, ဒီးပှၤလၢဘူၣ်သကိးဘါသကိးတၢ်လၢ line ဖီခိၣ်မ့ၢ်ဂ့ၤ, လၢသရိာ်စိမိၤ ပဝဲသ့ၣ်တဖၣ်ကိးနီၢ်ဂၤဒဲးအလိၤ, တုၤဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်.